ပစံးဘျုးကစၢ်ယွၤအဒိၣ်နီၢ်မး, ပချုးန့ၢ်ကဒီး 16 သီ လါ November 2020 လၢပကအိၣ်ဘၣ်လၢကစၢ်ယွၤအမဲာ်ညါဒီးစးထီၣ်ဘၣ်ပမုၢ်နံၤဒီးကစၢ်ယွၤန့ၣ်လီၤ. တနံၤညါအံၤလံာ်စီဆှံလၢပအဲၣ်ဒိးမၤလိအီၤအခိၣ်တီန့ၣ် ဟ့ၣ်ဃာ်ဝဲဒၣ် God never make mistake. ကစၢ်ယွၤတမၤကမၣ်တၢ်နီတဘျီဘၣ်. ကစၢ်ယွၤတမၤကမၣ်တၢ်နီတဘျီဘၣ်. တနံၤညါအံၤပဝဲသ့ၣ်တဖၣ်ဒုး ပမၤကမၣ်တၢ်ထီဘိ မၤဝံၤမၤ, မၤဝံၤမၤလီၤ, ဒီးအါမးခးလီၤနသးပှၢ်, စးထီၣ်မုၢ်တနံၤဒီးဆူညါ, ယတမၤကမၣ်တၢ်နီတဘျီလၢၤဘၣ်. မ့ၢ်မတၤတဂၤအါမးခးလီၤအသးဘူၣ်လဲၣ်. ယဆိကမိၣ် ပှၤကိးဂၤဒဲး တမ့ၢ်အါမးခးလီၤအသး အုၣ်ကီၤလီၤအသးလၢ စးထီၣ်မုၢ်တနံၤဒီးဆူညါ ယတမၤကမၣ်ဘၣ်တၢ်နီတဘျီဘၣ်. တမ့ၢ်ကိၣ်နီတဂၤဘၣ်. ဘၣ်ဆၣ်တနံၤအံၤကစၢ်ယွၤလၢပဘါအီၤ လၢအတ့လီၤတၢ် ဒီးတ့လီၤပှၤ ဒီးကွၢ်လီၤပှၤဒီးတမံဘၣ်တဂၤအံၤ လံာ်စီဆှံအုၣ်သးလၢလၢပှဲၤပှဲၤလၢ ကစၢ်ယွၤတမၤကမၣ်တၢ်နီတဘျီဘၣ်. အဃိတနံၤညါအံၤ ပဝဲလၢအမ့ၢ်ကစၢ်ယွၤအဖိသ့ၣ်တဖၣ် သ့ၣ်ညါ ပတလၢတပှဲၤနီတဂၤဘၣ်ဆၣ် နကစၢ် တဂံၢ်စၢ်ဘါစၢ်ဒီးမၤကမၣ်တၢ်နီတဘျီဘၣ် လၢနလဲၤတၢ်ဒီးအီၤလၢအတၢ်အၢၣ်လီၤသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လံာ်စီဆှံတၢ်ဘၣ်ထွဲလၢပအဲၣ်ဒိးမၤထွဲ ဘၣ်ထွဲအီၤဒ်မ့ၢ်ဒၣ်လံာ်စီဆှံဒီတဆၢလီၤ. ဘၣ်ဆၣ်ယသးအိၣ်ဖးဒၣ် ထဲခံဆၢဖိ တၢစီၤပၤ First King ဓမ္မရာဇဝင် တတိယစောင်, တၢစီၤပၤအဆၢဒိၣ် 17 အဆၢဖိ 13, 14 န့ၣ်လီၤ. လံာ်တၢစီၤပၤ အဆၢဒိၣ် 17 အဆၢဖိ 13, 14 အသိၣ်လိပဝဲသ့ၣ်တဖၣ်လၢတနံၤအံၤပကမၤလိသကိးကစၢ်အကလုၢ်ကထါဒ်လဲၣ်. ဒီးစီၤအ့လံယၤစံးဘၣ်အီၤ, ဘၣ်ယိၣ်တဂ့ၤ, မၤဒ်နစံးတၢ်အသိးန့ၣ်တက့ၢ်. ဘၣ်ဆၣ်ဒီး မၤဆိကိၣ်ဘ့ၣ်ဘၣ်အဖိတဘ့ၣ်လၢအီၤလၢယဂီၢ်, ဒီးဟဲစိာ်ဆူယအိၣ်ဝံၤ, ဒီးမၤက့ၤလၢနဂီၢ်, ဒီးလၢနဖိခွါအဂီၢ်တက့ၢ်. အဂ့ၢ်ဒ်အံၤ, ယွၤအံၣ်စရ့လးအကစၢ်စံးဒ်အံၤ, ထံဒၢသ့ၣ်အကိၣ်ကမူၤတလၢာ်, ဒီးပလီအသိတလီၤစှၤဘၣ်, တုၤယွၤကမၢတၢ်ဟဲဆူလၢဟီၣ်ခိၣ်ချၢလီၤ. တနံၤညါအံၤ ဖဲပထီၣ်ဝဲဒၣ်လံာ်စီဆှံကၠိအခါ ဘၣ်ဃးဒီး history ပပၢ်ဆၣ်သိၣ်လိပှၤ, ဒီးပဝဲသ့ၣ်တဖၣ် ပသးစဲအီၤ လၢတၢ်မၤသးသ့ၣ်တဖၣ်အံၤအဃိ, ဘၣ်မနုၤအဃိတၢ်ဂ့ၢ်အံၤအိၣ်ထီၣ်လဲၣ်. တနံၤအံၤဘၣ်မနုၤအဃိကစၢ်ယွၤဘၣ်အၢၣ်လီၤဝဲဒၣ်အပှၤဂီၢ်မုၢ်သ့ၣ်တဖၣ်လၢအအဲၣ်ဝဲလၢအတ့ဝဲအံၤ, ဘၣ်မနုၤအဃိဘၣ်စံၣ်ညီၣ်ဝဲဒၣ်တဘျီတဘျီလဲၣ်. တနံၤညါအံၤတၢ်သံကွၢ်ကအိၣ်ထီၣ်ဝဲဒၣ်, ကစၢ်ယွၤတ့သးအဲၣ်ပှၤဆိ, ဘၣ်မနုၤအဃိဘၣ်ဒုးတၢ်သၣ်ဝံၤလီၤဒိ, ဘၣ်ဒုးဟ့ၣ်လီၤအပှၤဂီၢ်မုၢ်လၢဒုၣ်ဒါစုပူၤ, တနံၤညါအံၤကွၢ်တဲတၢ်တဟဲဆူဘၣ်. လၢလံာ်စီဆှံပူၤ တဲဒၣ် 3 နံၣ် 6 လါ, ဘၣ်ဆၣ် 1 နံၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်တဟဲဆူဘၣ်. ပမ့ၢ်ကွၢ်ဒၣ်လၢတၢစီၤပၤအဆၢဒိၣ်တဲဒၣ်, မ့တမ့ၢ်ဘၣ်လၢယထးခိၣ်ဘၣ်ဒီး တၢ်တဟဲဆူဘၣ်. စီၤအခီပညီတၢ်ယီၤဃ့န့ၣ်, တၢ်ယီၤဃ့. အဃိန့ၣ် တနံၤညါအံၤဘၣ်မနုၤအဃိကစၢ်ယွၤဘၣ်တဲဝဲဒၣ် စီၤပၤဒီးထံဖိကီၢ်ဖိသ့ၣ်တဖၣ်လၢ သုကဘၣ်ကွၢ်ဆၢၣ်မဲာ်ဒီး တၢ်တဟဲဆူဘၣ်လဲၣ်. ပကက့ၤကွၢ်ဒၣ်ဘၣ်မနုၤအဃိလဲၣ်. ပမ့ၢ်ကွၢ်အဂ့ၢ်ဒ်ဘူးဘူးတံၢ်တံၢ်လီၤ. ဖဲလံာ်တၢၡမူၤအ့လးအဆၢဒိၣ်, တၢစီၤပၤအဆၢဒိၣ် 16 န့ၣ်, တၢစီၤပၤအဆၢဒိၣ် 16 န့ၣ်, တၢ်လၢစီၤပၤအၤဟၣ်န့ၣ် မ့ၢ်ဒၣ်စီၤအူရံအစၢၤသွဲၣ်, အပၢ်န့ၣ်မ့ၢ်ဒၣ်စီၤအူရံ, ဒီးအဝဲဒၣ်န့ၣ် တၢ်လၢစီၤပၤအၤဟၣ်န့ၣ် တၢ်ဒုးတၢ်ယၤအရှုံးန့ၣ်တဖျါက့ၤစီၤဘၣ်. အဝဲဒၣ်လၢအပၢ်အစိၤကတည်းကန့ၣ် မၤသကိးတၢ်ဒီး ပှၤဖံနံးက့ၤသ့ၣ်တဖၣ် အခီပညီန့ၣ် အံၣ်စရ့လးန့ၣ် တဘၣ်ဖျီဃုာ်သးဒီးပှၤတခီဘီမုၢ်ဘၣ်. ဘၣ်ဆၣ်လၢစီၤပၤအၤဟၣ်အပၢ်, ဒီးပကထံၣ်ဘၣ်ဒၣ်လၢဖံနံးက့ၤအစီၤပၤ, ပကထံၣ်ဘၣ်လၢနီၢ်အံၤစ့ဘ့လးအပၢ်, ပကထံၣ်ဘၣ်လၢအမ့ၢ်ဒၣ် စီၤအ့ဘယၤလး, အဝဲသ့ၣ်တဖၣ်မၤသကိးဝဲဒၣ် တၢ်ဃူတၢ်ဖိးလၢဖျီလီၤအဖိ, ဒီးမၤသကိးဝဲဒၣ် တၢ်မၤလၢအမ့ၢ်ဒၣ် တၢ်ကူၣ်လဲၤမၤကၤန့ၣ်လီၤ. ဘၣ်မနုၤလဲၣ်န့ၣ် ဆၢကတီၢ်ဖဲန့ၣ်န့ၣ် စူၤရံအသုးမုၢ်သ့ၣ်တဖၣ်န့ၣ် ဟဲမၤဒၢးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဟဲမၤဒၢးဝဲဒၣ်ၡၤမရံယူဒၤသ့ၣ်တဖၣ်တဘျီဘၣ်တဘျီအဃိသတးန့ၣ်, စီၤပၤအၤဃးအပၢ်လၢအမ့ၢ်ဒၣ်စီၤအူရံန့ၣ် အဝဲဒၣ်ဖျီလိာ်အသးဒီးပှၤဖံးန့ၢ်က့ၤဖိသ့ၣ်တဖၣ်လၢတမ့ၢ်ပှၤအံၣ်စရ့လး မ့ၢ်ပှၤတခီဘီမုၢ်န့ၣ်လီၤ. အဃိလၢစီၤပၤအၤဃးအစိၤန့ၣ် အဝဲဒၣ်ဟံးန့ၢ်ဝဲဒၣ် စီၤပၤအ့ဘယၤလးအဖိမုၣ်လၢအမ့ၢ် ဖံးန့ၢ်က့ၤစီၤပၤ, ပှၤဖံးန့ၢ်က့ၤဖိအစီၤပၤအဖိမုၣ်လၢအမ့ၢ် အံၣ်စ့ဘ့လး, ဒီးအဝဲသ့ၣ်ဒ်တဘါယွၤဘၣ်, မ့ၢ်တခီဘါဝဲဒၣ်ဘၤလးသ့ၣ်တဖၣ် အၡ့ရၤသ့ၣ်တဖၣ်အဃိန့ၣ်, ဖဲစီၤပၤအၤဃးအဆၢကတီၢ်ဒုး ဘီမုၢ်ဒုးဘၣ်ဃးဒီးသုးဒီး ဘီမုၢ်တၢ်ဒိၣ်ထီၣ်လၢဘၣ်ဃးတၢ်ဘံၣ်တၢ်ဘၢတဖၣ်ဒုးဂ့ၤ ဘၣ်ဆၣ်ဖဲန့ၣ်တၢ်ထီဒါဝဲဒၣ်ကစၢ်ယွၤအိၣ်တခါလံတၢ်မနုၤလဲၣ်, ပှၤအံၣ်စရ့လးဖိဟ့ၣ်ဝဲဒၣ်အဖိမုၣ်လၢပှၤတခီဘီမုၢ်ဖိတခါ, ဒီးပကထံၣ်ဘၣ်လၢစီၤပၤအၤဃးန့ၣ် အဝဲဒၣ်တလဲၤတၢ်လၢကစၢ်ယွၤအတၢ်မ့ၢ်တၢ်ဝဲန့ၣ်, အဝဲဒၣ်ပိာ်ဝဲဒၣ်အမါအခံ တၢ်ဂ့ၢ်တၢတခါ, ခံခါတခါ လၢပကထံၣ်ဘၣ်ဖဲ 16 အဆၢဖိ 34 န့ၣ်, လၢစီၤယိၤၡူမၤနၢၤဝဲဒၣ် ဝ့ၢ်ယရံၣ်ဃိန့ၣ် ပမ့ၢ်ကွၢ်ဒီး စီၤယိၤၡူဆိၣ်တ့ၢ်ဝဲဒၣ် ပှၤလၢအသူၣ်ထီၣ်က့ၤဝ့ၢ်ယရံၣ်ဃိတဘျီကဒီးန့ၣ်, အဖိဝဲၢ်ကိမ့ၢ်ဂ့ၤ, အဖိဆံးမ့ၢ်ဂ့ၤ, မ့ၢ်အိၣ်ကဟးဂီၤခဲလၢာ်ခဲဆ့လီၤ. ဖဲစီၤပၤအၤဃးအဆၢကတီၢ်န့ၣ် ပကထံၣ်ဘၣ်ဖဲ 16:34 န့ၣ်, အဝဲသူၣ်ထီၣ်က့ၤကဒီးဝဲဒၣ် ယရံၣ်ဃိ, အဃိသတးန့ၣ် မ့ၢ်တၢ်တခါလၢထီဒါဝဲဒၣ်ကစၢ်ယွၤအဃိန့ၣ်, ကစၢ်ယွၤပာ်လီၤဝဲဒၣ် တၢ်စံၣ်ညီၣ်ဆါဆါလၢပှၤဂီၢ်မုၢ်သ့ၣ်တဖၣ်အံၤအဂီၢ်န့ၣ်လီၤ. ဘၣ်ဆၣ် ယိၤၡူ 6:26 န့ၣ် စီၤယိၤၡူဆိၣ်ဃာ်ဝဲဒၣ်ဒ်န့ၣ်န့ၣ်လီၤ. အဃိတနံၤအံၤတၢ်လၢကစၢ်ယွၤန့ၣ် တၢ်အဂ့ၢ်တအိၣ်ဖဲန့ၣ်တမၤတၢ်ဘၣ်. ဒီးကစၢ်ယွၤလၢအမၤတၢ်အံၤစ့ၢ်ကီး တမၤခီလီတၢ်ဘၣ်. မ့မ့ၢ်တခီအိၣ်ဒီးအဂ့ၢ်အခၢးဘၣ်မနုၤအဃိ အဝဲဒၣ်ဒုးယီၤဃ့တၢ်အံၤလဲၣ်န့ၣ် အိၣ်ဝဲဒၣ်ဒီးတၢ်အဂ့ၢ်အခၢးလီၤတံၢ်လီၤဆဲးလၢပှၤဂီၢ်မုၢ်သ့ၣ်တဖၣ် တပိာ်အခံဘၣ် ထီဒါအီၤအဃိန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပက့ၤကြၢးက့ၤကွၢ်လီၤက့ၤပသး, ပဝဲသ့ၣ်တဖၣ်အံၤစ့ၢ်ကီး ဘၣ်မနုၤအဃိ တနံၤညါအံၤယၤမးယဘၣ်လဲၤခီဖျိတၢ်ဒ်အံၤစါလဲၣ်. ဘၣ်ဆၣ်သ့ၣ်ညါကစၢ်ယွၤလၢနဘါအီၤဒ် တမၤကမၣ်နၤနီတဘျီဘၣ်, တမၤကမၣ်စ့ၢ်ကီး အဖိအလံၤနီတဂၤဘၣ်. မ့မ့ၢ်တခီန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤနၤလၢနလဲၤတၢ်ကျဲတလိၤဘၣ်. နလဲၤတၢ်ကျဲတလိၤဘၣ်အဃိ လၢနကဟဲက့ၤဝဲဒၣ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤ လၢတၢ်ဂ့ၢ်ဖးဒိၣ်တခါလၢ God never make mistake အဖီလာ်န့ၣ် ပအဲၣ်ဒိးမၤလိသကိးတၢ်ဂ့ၢ်ခံခါ ဒ်မ့ၢ်ဒၣ်လံာ် 1 စီၤပၤအဆၢဒိၣ် 17 သိၣ်လိပဝဲသ့ၣ်တဖၣ် တၢ်ဂ့ၢ်တၢတခါဒ်မ့ၢ်ဒၣ်တၢ်မနုၤလဲၣ်, ကစၢ်ယွၤ တမၤဟးဂီၤအတၢ်အၢၣ်လီၤနီတဘျီဘၣ်. တၢ်ဂ့ၢ်တၢတခါ ကစၢ်ယွၤတမၤဟးဂီၤအတၢ်အၢၣ်လီၤနီတဘျီဘၣ်. နမ့ၢ်ထီဒါအီၤဒီး အဝဲဒၣ်ကစံၣ်ညီၣ်နၤန့ၣ်လီၤ. အဂ့ၢ်ဒ်လဲၣ်, အဝဲဒၣ်မ့ၢ်ကစၢ်ယွၤလၢအကလုၢ်တီ ဒီးမၤဝဲဒၣ် တသးပ့ၤနီၣ်အတၢ်အၢၣ်လီၤဘၣ်. ထါစံးထီၣ်ပတြၢၤ 18 အဆၢဖိ 30 လံာ်စီဆှံအုၣ်သးလၢလၢပှဲၤပှဲၤ တဲဝဲဒၣ်ဒ်လဲၣ်, တၢ်လၢယွၤန့ၣ်, တၢ်လၢယွၤန့ၣ် အကျဲလၢထီၣ်ပှဲၤထီၣ်လီၤ. ယွၤအကလုၢ်န့ၣ် ဘၣ်တၢ်ပှံၢ်အီၤလီၤ. ပှၤဃုကွဲးဒၣ်လံာ်စီဆှံတၢ်ကမၣ်ဃု, ဃုဘၣ်ဆၣ်လၢခံပှၤလၢအဃုတၢ်သ့ၣ်တဖၣ်ဖဲကဲထီၣ်က့ၤကစၢ်အဖိအလံၤသ့ၣ်တဖၣ်န့ၣ်လီၤ. တဲဒၣ်လဲာ်, မ့ၢ်ဝဲလၢကတီၤတဘ့ၣ် လၢကယဲၢ်ပှၤလၢအသန့ၤသးလၢအီၤန့ၣ်လီၤ. အဃိသတးကစၢ်ယွၤအကလုၢ်ကထါန့ၣ် တကဒံကဒါနီတဘျီဘၣ် စိၤဆၢကတီၢ် တၢ်အိၣ်အသးသ့ၣ်တဖၣ် စီၤပၤသ့ၣ်တဖၣ် ဆီတလဲဝံၤဆီတလဲ, ပဝဲပက့ၢ်ပဂီၤသ့ၣ်တဖၣ် ဆီတလဲဝံၤဆီတလဲဘၣ်ဆၣ် ကစၢ်ယွၤအကလုၢ်ကထါန့ၣ် လၢပှဲၤဝဲဒၣ်ထီဘိန့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲလံာ် 1 စီၤပၤအဆၢဒိၣ် 17 န့ၣ် တၢ်မၤညီနုၢ်သးတဘၣ်လၢၤသး တၢ်လၢပဃုသ့ၣ်ညါက့ၤဝဲဒၣ်ထံကီၢ် ဒ်အမ့ၢ်ဒၣ် လံာ်စီဆှံတၢ်ပာ်ဖျါဝဲဒၣ်ဖဲ 1 စီၤပၤအဆၢဒိၣ် 17 ပှၤလၢထံကီၢ်ဒ်သိးအံၣ်စရ့လးအထံကီၢ်န့ၣ် ပထံၣ်ဘၣ်လၢပှၤဃုသ့ၣ်ညါဒီးကွဲးက့ၤတၢ်သ့ၣ်တဖၣ် တဲဝဲဒၣ်အါတက့ၢ်တၢ်စုဝဲဒၣ်လၢလါ October တုၤလၢလါ March တဒ်သိးပအိၣ်ဘၣ်, ဝဲပအိၣ်လါ June ဒီးဘၣ်သ့ၣ်သ့ၣ်ကမ့ၢ်ဝဲဒၣ်တုၤလၢလါ September, November, November ဒ်တၢ်တစုလၢၤ အခံတၢ်ခုၣ်ထီၣ်အံၤ အဝဲဒၣ် October တုၤလၢလါ March န့ၣ် တဲဝဲဒၣ်တၢ်စု, ဒီးတၢ်ဆၢကတီၢ်လၢတၢ်မ့ၢ်တစုလၢၤဘၣ်ဆၣ် တၢ်လၢကစၢ်ယွၤဆိၣ်ဂ့ၤဝဲဒၣ် ကီးတၢ်စံးပာ်န့ၣ် ဘၣ်ဆိၣ်ဂ့ၤလီၤဆီလၢကစၢၢ်စံအီၤပစီၤထံမး, အဝဲဘူးဒီးပီၣ်လဲၣ်, ဘူးဒီးပီၣ်လဲၣ်အဃိသတးန့ၣ် တၢ်မ့ၢ်တစုဘၣ်ဆၣ် ခီဖျိလၢကစၢၢ်ပစီၤထံသ့ၣ်တဖၣ်အံၤအဃိန့ၣ် လီၤဝဲဒၣ်အါအါကလဲာ်အဃိတဲ ပှၤသူၣ်အီၣ်ဖျးအီၣ်တၢ်ဂ့ၤမး တၢ်မ့ၢ်တစုဘၣ်ဆၣ် တၢ်သူၣ်အီၤဖျးအီၤဂ့ၤမးန့ၣ်လီၤ. ဘၣ်ဆၣ်က့ တၢ်လၢအမၤသးဒ်န့ၣ်တဖၣ်တမၤလၢၤသးနီတခါဘၣ်. ဘၣ်ဆၣ်တၢ်လၢပထံၣ်ဘၣ်ကဒီးတၢ်တခါ ကစၢ်ယွၤန့ၣ် တချုးမၤတၢ်န့ၣ် ပှၤလၢအသန့ၤသးလၢအီၤသ့ၣ်တဖၣ် ဒုးဃၣ်ဆိဝဲဒၣ်, ဒုးလဲၤဆိဝဲဒၣ်, ကတီၤဆိန့ၢ်ဝဲဒၣ်တၢ်လီၢ်ဝံၤမးမၤတၢ်န့ၣ်လီၤ. ဖဲန့ၣ်ဆၢကတီၢ်ပထံၣ်ဘၣ်ဒၣ်လၢ ဝံအ့လံယၤအဝဲဒၣ်ဘၣ်ဂဲၤဆၢထၢၣ်လၢကစၢ်ယွၤအဂီၢ် တဲသုကလဲၤတကျဲတကျဲတၢ် လၢဘၤလး လၢကစၢ်ယွၤအဘၢၣ်စၢၤ, စီၤပှၤဂဲၤအဂဲၤဆၢထၢၣ်လၢကစၢ်ယွၤအဂီၢ် လၢမ့ၢ်ဝံအ့လံယၤ တချုးလၢအတဲတၢ်ဒ်န့ၣ် ကစၢ်ယွၤတဲအီၤဒ်လဲၣ်, တဲဘၣ်ပှၤဂီၢ်မုၢ်သ့ၣ်တဖၣ်ဝံၤဒီးနဲနၤ, ပကထံၣ်ဘၣ်ဒၣ်ဖဲ 17 အဆၢဖိ 3 န့ၣ်တဲဒၣ်, ဟးထီၣ်, ဒီးဃၣ်နသးဆူမုၢ်ထီၣ်တခီ, ပမ့ၢ်ကွၢ်ဝဲဒၣ်, ပမ့ၢ်ကွၢ်ဝဲဒၣ် တဲဒၣ်, ဃၣ်နသးဆူထံကျိကရံသးအနံၤ, ဒီးပမ့ၢ်ကွၢ်လၢပှၤကညီလံာ်စီဆှံဖုမ့ၢ်စံးဒ်ကွဲးဒၣ် ထံကျိစိၤ ပဆိကမိၣ်သးအီၤ အစှၤကတၢၢ်ဒ် ကထဲသိးကီးထံကျိတဘိဘိ, ဘၣ်ဆၣ်နမ့ၢ်ကွၢ်ဝဲဒၣ်လၢ လံာ်စီဆှံအခီပညီဒီးကလီၤလံာ်စီဆှံသူဃာ်ဒၣ် ဘြူးကစိဒီးမ့ၢ်ဒၣ် ထံမူကျိဖိဆံးဆံးဖိလီၤ. မ့ၢ်ဒၣ်ထံကျိဖိလီၤ. တမ့ၢ်ထံကျိဖးဒိၣ်ဘၣ်. အဃိသတးန့ၣ် တဘျီဘျီယဆိကမိၣ်ကစၢ်ယွၤ တၢ်စူၢ်တၢ်ကယီၤဃ့အီၤ 3 နံၣ်, လံာ်စီဆှံတနီၤ 3 နံၣ် 6 လါ, နတမ့ၢ်ဝံအ့လံယၤလၢအမ့ၢ်နပှၤကညီတဂၤ ရွှေ့သးမ့ၢ်လၢထံမူကျိဖိအကပၤဖိန့ၣ် မ့ၢ်ကလၢကလီၤကစီဒီဧါ. ဒီးတကးဒံးဘၣ်တဲကဒီးဝဲဒၣ်ဒ်လဲၣ်, ထံကျိအပူၤ, ဒီးယမၤလိာ်စီၤဝၤဃး, တၢ်လၢစီၤဝၤဃးန့ၣ်မတၤမၤတအီၣ်, စီၤဝၤဃးန့ၣ် တနံၤညါအံၤဟးအိၣ်ဒီးဟးဟံးအီၣ်ပှၤတၢ်န့ၣ်, တနံၤညါအံၤကစၢ်ယွၤတဲတၢ်တခါ အါကိးတအိၣ် ယဆိကမိၣ်ဒီးအီၤ, တဂီၤညါအံၤယဆိကမိၣ်တၢ်လၢကစၢ်ယွၤန့ၣ် မၤတၢ်လီၤလၢတၢ်လၢပကွၢ်အါမဆံးစံးယၤ, တၢ်လၢတလီၤပာ်, တၢ်လၢတလီၤပာ်ဂံၢ်ပာ်ဘါ, တၢ်လၢတလီၤဆိကမိၣ်ဒိၣ်တဲဒၣ်တဖျၢၣ်, ထံကျိကရံသးမ့ၢ်ဒၣ်ထံမူကျိဖိဆံးဆံးဖိတဘိ, ဘၣ်လဲၤအီၤဘၣ်လဲၤအီၤဖးအံၤကံ, ဒီးတကးဒံးဘၣ်, ပမ့ၢ်ကွၢ်လၢအမဲာ်ပူၤဖဲန့ၣ်ဖျါဝဲဒၣ်နီၤ, ဆိဒီးထံကျိကရံသး ဒီးလၢခံကဘၣ်ရွှေ့ကဒီးအသးလၢ ကဘၣ်လၢစၤရဖးသးန့ၣ် ဖးယံၤကံ, ဝံၤတဲတဲန့ၣ် တၢ်လၢကစၢ်ယွၤဒုးနဲၣ်အီၤသ့ၣ်တဖၣ်န့ၣ် ပမ့မ့ၢ်ဘၣ်ဖုးစိၤဆၢကတီၢ်ဖဲန့ၣ် ပဝဲသ့ၣ်တဖၣ် ပကတဲကစၢ်ယွၤဧၢ, ထံကျိဖိကရံသး ဝံၤတဲတဲ ထိၣ်လၢအမ့ၢ်စီၤဝၤဃး လၢမတၤမးတအီၣ်, လၢမတၤ, စီၤတၢ်အဂၤမံတအိၣ်ဆိ စီၤဝၤဃးမ့ၢ်မၤအီၣ်ကသ့ဒံး, အခဲကဘၣ်စီၤဝၤဃးကဲစီၤနံၤနၤတၢ်အီၣ် စီၤဝၤဃးနီၢ်ကစၢ်ဒၣ်လဲာ် ဘၣ်ဟုၣ်အီၣ်တၢ်, ဘၣ်ဟံးအီၣ်ပှၤတၢ် ပှၤမ့ၢ်ထံၣ်ဒီးပှၤခးအီၤ, စီၤယဆိကမိၣ်တၢ်တခါအံၤနကွၢ်ဝဲဒၣ်န့ၣ် နအါတအိၣ်, အဃိတဘျီဘျီပဝဲသ့ၣ်တဖၣ်စ့ၢ်ကီး ပကွၢ်လီၤပသးမး, ယနီၢ်ကစၢ် ယမၤတၢ်မၤတသ့ဘၣ်, နီၢ်ကစၢ်ယွၤဧၢ, ယဟံၣ်ဖိဃီဖိ, ယတၢ်ဖံးတၢ်မၤတဘျီပကွၢ်အိၣ်လီၤထဲတၢ်လၢအါတအိၣ်သ့ၣ်တဖၣ်, ဒီးပဆိကမိၣ်ဆံးလီၤပသးဒီးပအိၣ်မူဒၣ်လဲာ်, တဘျီဘျီတၢ်စံးဆၢဒၣ်လဲာ် သးကဟးမး, ဘၣ်ဆၣ်သရၣ်မုၣ် Joyce, သရၣ်မုၣ် Joyce Meyer ဒုးတဲဝဲဒၣ်ဒ်လဲၣ်, တဲဝဲဒၣ်ပှၤစူၢ်က့ၤနာ်က့ၤတၢ် မ့မ့ၢ်ပှၤစူၢ်က့ၤနာ်က့ၤတၢ်အတံၢ်နီၢ်န့ၣ်, တဲဝဲဒၣ် never say no way, တဘၣ်တဲလၢကျဲကတၢၢ်လံနီတဘျီတဂ့ၤ. အဂ့ၢ်ဒ်လဲၣ် ယိၤဟၣ်အဆၢဒိၣ် 14 အဆၢဖိ 6 န့ၣ် ကစၢ်ခရံာ်တဲဒၣ်ဒ်လဲၣ်, ယဲဒၣ်အံၤယမ့ၢ်ကျဲ တၢ်မ့ၢ်တၢ်တီအဃိ တနံၤအံၤကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်န့ၣ် အဝဲဒၣ်တမ့ၢ်ပှၤလၢအဟဲမၤလၢာ်ပတၢ်မုၢ်လၢ်ဘၣ်. မ့ၢ်ကီးမၤအိၣ်ထီၣ်န့ၢ်ဝဲဒၣ်ပတၢ်မုၢ်လၢ်အဃိ တနံၤအံၤပကွၢ်ပတၢ်ဖံးတၢ်မၤပအါမံၤတယၣ်, ပကွၢ်ပတၢ်အိၣ်သးအါမံၤတယၣ်, ပကွၢ်ပဟံၣ်ဖိဃီဖိပအါမံၤတယၣ်, တနံၤအံၤသ့ၣ်နီၣ်ထီၣ်က့ၤ ဝံအ့လံယၤကစၢ်ယွၤဆှၢလၢတၢ်လၢတပာ်ဂံၢ်ပာ်ဘါစ့ၢ်ယၤအလီၢ်သ့ၣ်တဖၣ်လီၤ. ထံကျိဖိကရံသး ဒ်န့ၣ်အသိး စီၤဝၤဃးကဲစိာ်န့ၢ်အီၤတၢ်အီၣ်မ့ၢ်လံ. အဝဲဒၣ် ဘၣ်ဆၣ်ပကထံၣ်ဘၣ်ဝဲဒၣ်လၢလံာ်စီဆှံတဲဝဲဒၣ် အဆၢဖိ 5 န့ၣ်တဲဒၣ် လဲၤဝဲဒီးမၤဝဲ. တနံၤအံၤတၢ်အရ့ဒိၣ်လၢတနံၤညါအံၤ တၢ်လၢကစၢ်ယွၤပျးနၤသ့ၣ်တဖၣ် မ့ၢ်ဆံးဘၣ်ဆၣ် တနံၤညါအံၤအရ့ဒိၣ်လၢ နကလဲၤဒီးနကမၤန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပသုတ focus လၢတၢ်လီၢ်လၢကစၢ်ယွၤတဲပှၤတဂ့ၤ, အရ့ဒိၣ်လၢတနံၤညါအံၤကစၢ်ယွၤတဲပှၤအလီၢ်န့ၣ် မ်ပကလဲၤ ဒီးပကမၤ, အအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးဒ်ကစၢ်ယွၤအကလုၢ်အသိး. အဂ့ၢ်ဒ်လဲၣ် ယိၤဟၣ်အဆၢဒိၣ် 1 အဆၢဖိ 3 န့ၣ် တၢ်လၢအပူၤဖျဲးလၢအဝဲအစုတၢ်ဘၣ်တ့တအိၣ်နီတခါအဃိန့ၣ် ထဲအကလုၢ်တဘီ ထါစံးထီၣ်ပတြၢၤ တၢ်သးအုး 48 ပသးဒၣ်လဲာ်, အကလုၢ်တဘီန့ၣ် ကလံၤမုၢ်ဒီးပီၣ်လဲၣ်သ့ၣ်တဖၣ်ဂၢၢ်ဝဲဒၣ်ခဲလၢာ်ခဲဆ့အဃိန့ၣ်လီၤ. အဃိန့ၣ် ပကထံၣ်ဘၣ်ဒီး ဖဲန့ၣ်ဝံၤဘျီန့ၣ် ထံကျိကရံသးလီၤသံးလီၤ, ကလီၤသံးလီၤတၢ်အိၣ်ဒၣ်ထံဖိကျိလီၤန့ၣ် အကလုၢ်ဘၣ်ကဒီးဝံအ့လံယၤခံဘျီတဘျီ လၢပကထံၣ်ဘၣ်ဝဲန့ၣ်တဲလဲၣ်, ဆၢဖိ 8 န့ၣ်တဲလဲၣ်, ဒီးလဲၤလၢတၢ်မနုၤလဲၣ် ဆူစၤရဖးသး, စၤရဖးသးအစိအစှၤခါ ယဆိကမိၣ်ကမ့ၢ်ဝ့ၢ်ဧါ, ဘၣ်ဆၣ်နကွၢ်လၢလံာ်စီဆှံပူၤအိၣ်ဒၣ်စၤရဖးသးသဝီန့ၣ် village သူဒၣ်သဝီလီၤ. စီၤကစၢ်ယွၤဆှၢဒၣ်ဝံအ့လံယၤလၢတၢ်လီၢ်ဖိလၢဆံးဆံးဖိ, တၢ်လီၢ်ဖိလၢပှၤတဆိကမိၣ်, စၤရဖးသးဘၣ်ဒံး လၢမုၢ်ကမဲဘျီပအိၣ်ဆိး, လၢလံာ်စီဆှံပူၤ တၢ်လၢမုၢ်ကမဲန့ၣ် ပှၤပာ်လၢပှၤလၢတၢ်သန့ၤအလီၢ်တအိၣ်ဘၣ်, ပှၤပာ်လၢအမဲာ်ဒၣ်ပှၤလၢပှၤသန့ၤသးလၢအဂီၢ်တအိၣ် ပှၤကိးလၢမုၢ်ကမဲအဃိသတး မုၢ်ကမဲသ့ၣ်တဖၣ်န့ၣ် အဝၤမံတအိၣ်သ့ၣ်တဖၣ်န့ၣ် ပှၤဆိကမိၣ်ဆံးအီၤ, ပှၤပာ်လၢမ့ၢ်ပှၤလၢပဘၣ်မၤစၢၤအီၤ. အက့ ကစၢ်ယွၤဆှၢဝဲဒၣ်လၢစၤရဖးသးသဝီ ဒီးဆှၢဝဲဒၣ်လၢမတၤအိၣ်လဲၣ်, ပှၤထူးပှၤတီၤတပာ်ဘၣ်, ဆှၢဝဲဒၣ်လၢမုၢ်ကမဲအိၣ်. အဃိသတးန့ၣ် တနံၤညါအံၤ တၢ်အိၣ်သးဒီးနၤအံၤဘၣ်သ့ၣ်သ့ၣ် နကအိၣ်လၢစၤရဖးသးသဝီဧါ, မ့ၢ်နကအိၣ်လၢမုၢ်ကမဲဟံၣ်ဧါ, အရ့တဒိၣ်ဘၣ်, အရ့ဒိၣ်လၢကစၢ်ယွၤအကလုၢ်လီၤဘၣ်နၤအသိးန့ၣ် နဘၣ်လဲၤန့ၣ်လီၤ. ဝံၤတဲဖဲအဝဲဒၣ်အိးထီၣ်ဝဲဒၣ်တြဲၤတၢ် လံာ်စီဆှံကွဲးဝဲဒၣ်တဂၤ အခီပညီဖျါဒီးအိးထီၣ်ဝဲဒၣ်သဝီအတြဲၤန့ၣ် ထံၣ်ဝဲဒၣ်လၢမုၢ်ကမဲတဂၤအံၤတၢ်မနုၤလဲၣ်, ထၢဝဲဒၣ်သ့ၣ်မုၢ်ဒ့, ပကကွၢ်ဝဲဒၣ်ဖဲန့ၣ်, တဲဒၣ်ဖဲအိးထီၣ်ဝဲဒၣ်ပဲတြီန့ၣ် တဲဝဲဒၣ် လၢပှၤကညီလံာ်စီဆှံသူၣ်ဃာ်ဝ့ၢ်, ဘၣ်ဆၣ်ကလီၤဝါလံာ်စီဆှံသူၣ်ဃာ်ဒၣ် village လီၤ. တဲဃာ်ဒၣ်လဲာ်, အိးထီၣ်ဝဲဒၣ်ဒီးမုၢ်ကမဲတဂၤအိၣ်ဖဲန့ၣ်ဒီးထၢထီၣ်ဝဲဒၣ်သ့ၣ်မုၢ်ဒ့ လၢကအီၣ်ဝဲဒၣ် the last တၢ်အီၣ်လၢလီၢ်ခံကတၢၢ်န့ၣ်လီၤ. အခီပညီန့ၣ် တၢ်သၣ်ဝံၤလီၤဒိထံလီၤသံးတၢ်အီၣ်တအိၣ်လၢၤဘၣ်အဆၢကတီၢ်န့ၣ် ကစၢ်ယွၤဆှၢကဒီးဝဲဒၣ် အပှၤတဂၤလၢပှၤကအီၣ်တၢ်အိၣ်ဒံးထဲတဘျီဆံးလီၤ. အိၣ်ဒံးထဲတဘျီလီၤ. ဘၣ်ဆၣ်တနံၤအံၤကစၢ်ယွၤအဲၣ်ဒိးမၤတၢ်လီၤလးဒီးနၤလၢနတၢ်မုၢ်လၢ်တအိၣ်ဆၢကတီၢ်အဃိ ပပျံၤသရၣ်ဒိၣ်အီၤဟ့တဲဝဲဒၣ် ပှၤကညီအတၢ်မုၢ်လၢ်မံလၢာ်န့ၣ် ကစၢ်ယွၤသ့သဘောကျလီၤ. ဘၣ်မနုၤအဃိလဲၣ်, မၤစ့ၢ်ယၤတၢ်မနုၤမးတအိၣ်အဃိ ကဟဲက့ၤလၢကစၢ်ယွၤအအိၣ်န့ၣ်လီၤ. အဂ့ၢ်ဒ်လဲၣ် တနံၤအံၤမုၢ်ကမဲတဂၤစ့ၢ်ကီး အဝဲဒၣ်ပာ်လီၤသးဒိဒိလံ, ထၢထီၣ်ဝဲဒၣ်သ့ၣ်မုၢ်ဒ့မ့ၢ်ဝံၤ, ကဟဲက့ၤအီၣ်တၢ်ဒီးအဖိဝံၤဘျီတၢ်မနုၤလဲၣ် ပကသံ ဝံၤလံ လၢာ်လံ တၢ်မနုၤအတၢ်မုၢ်လၢ်မးတအိၣ်လၢၤ ဘၣ်သ့ၣ်သ့ၣ်ခဲမုၢ်ဆ့ၣ်နီၤ တမ့ၢ်ကဆိကမိၣ်ဝဲလၢၤ. ပှၤတနီၤနီၤလၢပသိၣ်ပတြၢ်ဘၣ်သ့ၣ်သ့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ် ဒ်ဝဲၢ်ဒ်ဝီၤဘျီ အခိၣ်သးဃံတၢ်အီၤတမ့ၢ်ဆိကမိၣ်တၢ် မုၢ်တနီၤနီၤန့ၣ် ဘၣ်အိၣ်ဝဲဒၣ်ကသံၣ်ကသီ ခ့ပဒီပုၢ်ဝဲၢ်တနီၤနီၤ စဲးဖိသရၣ်ဧၢ ဘၣ်အိၣ်ဝဲဒၣ်အ့စ့ဒီးဘၣ်မံမံတန့ၢ်ဘၣ်. ယတဲလံာ်စီဆှံအိၣ်ဝဲဒၣ်တဆၢ ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံ သရၣ်မံတန့ၢ်ဘၣ် ဘၣ်အိၣ်မံသး. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တၢ်ဆီၣ်သနံးသ့ၣ်တဖၣ်အါထီၣ်အါထီၣ် တနံၤညါအံၤ တဘၣ်သုတဲလၢတၢ်ဆီၣ်သနံးတဂ့ၤ. လၢနကွၢ်လၢစံာ်ပျီပူၤန့ၣ် ပှၤလၢအသူၣ်ဘူးသူၣ်ဟုသ့ၣ်တဖၣ်ဒၣ်လဲာ် ပိုးသတ်ဆေး လၢအဝဲသ့ၣ်ကမၤသံဝဲဒၣ်ဘုဃာ်န့ၣ် ဘၣ်မၤဝဲဒၣ်ထဲပာ်ဝးသ့ၣ်တဖၣ်လီၤ. ဘၣ်မၤဝဲဒၣ် ဘၣ်မၤဆူၣ်ထီၣ်ဝဲဒၣ်ပိုးသတ်ဆေးမး. အခီပညီန့ၣ် တၢ်ဃုာ်ဃာ်သ့ၣ်တဖၣ်န့ၣ် ဆူၣ်ထီၣ်ဆူၣ်ထီၣ်လံ. အဃိတနံၤအံၤ ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ကွၢ်ဆၢၣ်မဲာ်မ့ၢ်ဆူၣ်ထီၣ်ယဲၢ်သါန့ၣ် နမ့ၢ်အိၣ်ဒံးဒၣ်လီၤလၢ နမ့ၢ်အိၣ်ဒံးဒၣ်လီၤလၢ နလီၢ်လၢကစၢ်ယွၤကမၤတၢ်နသ့ၣ်ညါ နမ့ၢ်တရွှေ့ဆူ နမ့ၢ်တရွှေ့ဆူ ထံကျိကရံးသး, နမ့ၢ်တရွှေ့ဆူစၤရဖးသးဒီး တန့ၢ်လၢၤဘၣ်. တနံၤညါအံၤကိးဂၤ တၢ်ကွၢ်ဆၢၣ်မဲာ်အါထီၣ်, တနံၤညါအံၤကိးဂၤန့ၣ် တၢ်ဘၣ်သနံးပှၤသ့ၣ်တဖၣ်အါထီၣ်အဃိန့ၣ် အလီၢ်ဝဲဒၣ်လၢကစၢ်ယွၤလၢကမၤတၢ်န့ၣ် တဲဆိတၢ်ရွှေ့ဆိ, သုးဆိ, ဃၣ်ဆိနသး. အဃိန့ၣ် ပဘၣ်မၤတၢ်လၢတနံၤညါအံၤ တၢ်ကွၢ်သ့ၣ်တဖၣ်လၢနကွၢ် ဘၣ်သ့ၣ်သ့ၣ်ကမ့ၢ်တၢ်လၢအဆံး ကမ့ၢ်တၢ်လၢတကဲဘျုးကဲဖှိၣ်ဘၣ်ဆၣ် တနံၤညါအံၤ ရွှေ့ကွံာ်နတၢ်ကွၢ် လၢကစၢ်ယွၤအကလုၢ်ကထါ, ရွှေ့ကွံာ်နတၢ်ကွၢ်လၢကစၢ်ယွၤအတၢ်မၢနၤန့ၣ်တက့ၢ်. ဝံအ့လံယၤသ့ၣ်ညါဝဲဒၣ်ကစၢ်ယွၤမၤတၢ်သ့ခဲလၢာ်အဃိသတးန့ၣ် အဝဲဒၣ်ထံၣ်ဝဲဒၣ်ထံကျိကရံးသးလၢအ complain တထီၣ်ကစၢ်ယွၤဘၣ်. အဝဲဒၣ်ထံၣ်ဝဲဒၣ်စၤရဖးသးဒီးမုၢ်ကမဲစ့ၢ်ကီး အဝဲဒၣ်အသးတဒ့ဒီလၢကစၢ် သ့ၣ်ညါဝဲဒၣ်အဃိ တဲဒၣ်ပိာ်မုၣ်တဂၤန့ၣ် ဖဲအထၢဝဲဒၣ်သ့ၣ်မုၢ်ဒ့န့ၣ် ဟဲစိာ်န့ၢ်ယၤထံတခွး, အဝဲဒၣ်ဃ့တၢ်ဘၣ်သ့ၣ်သ့ၣ်ကမ့ၢ်မုၢ်ဆ့ၣ်မုၢ်ဂီၤလီၤ. ထံတခွးန့ၣ်တမ့ၢ်တၢ်အကီဘၣ်, ပှၤကိးဂၤဒဲးဃ့အိၣ်သ့လီၤ. ဘၣ်ဆၣ်ယသ့ၣ်နီၣ်ယလဲၤထီၣ်ကျူရှင် ဖဲန့ၣ်အခါသရၣ်မုၣ်လၢအသိၣ်လိပှၤန့ၣ် အဝဲဒၣ်ကလၤသူဝဲ တဘၣ်ဝဲဒၣ်ပှၤခရံာ်ဖိဘၣ်. တၢ်လၢကလၤသူဝဲ နလဲၤဃ့အိၣ်အထံတဲဟ့ၣ်နၤလၢထံကကဟ့ၣ်နၤလၢအိၣ်မူခွဲး, နအိၣ်သးတဘူၣ်လၢၤ နာ်က့လီၤ. အဝဲသ့ၣ်တသ့, အဝဲသ့ၣ် social တဖၣ်ဒီး ပတသ့ဘၣ်ထွဲစိာ်မ့ၢ်တၢ်လုၢ်လၢ်ဒ်လဲၣ် ပတသ့ၣ်ညါ. ဆိုတော့ တၢ်ဃ့ဝဲဒၣ်တၢ်ညီညီဖိလီၤ ဒိယၤထံတခွး ဘၣ်ဆၣ်ဆၢကတီၢ်ဖဲန့ၣ်န့ၣ် တၢ်အကီကတၢၢ်န့ၣ်လီၤ. ဆၢကတီၢ်ဖဲန့ၣ် တၢ်အကီကတၢၢ်လီၤ. ထံတခွးန့ၣ် တၢ်ထံမးတအိၣ်လၢၤန့ၣ်, စီၤဝဲဒၣ်ဃ့ဒၣ်ထံတခွးထံန့ၣ် မုၣ်ကမဲတဂၤအံၤန့ၣ် တတဲဒံးတၢ်နီတမံၤဘၣ်. ဖဲမုၣ်ကမဲတဂၤလဲၤဝဲဒၣ်လၢကဘျၢၣ်ထံ အခီပညီအထံဖိဒုးကအိၣ်ဒံး, ဖဲလဲၤဝဲဒၣ်တဲ မၤဆိန့ၢ်အကိၣ်ဘ့ၣ်ဘၣ် လၢသုဒီဖိမိၢ်ခံဂၤသုကအီၣ်န့ၣ် မၤဆိန့ၢ်အဖဲမ့ၢ်လၢအဝဲဒၣ်တဲဒၣ်တဘျီဃီလီၤ. လံာ်စီဆှံပူၤတဲဝဲဒၣ်ဒ်လဲၣ်, တဲဝဲဒၣ်ကစၢ်ယွၤ တဲဒၣ် ဒီးယွၤနကစၢ်မူဝဲန့ၣ် ယကိၣ်ဘ့ၣ်ဘၣ်တအိၣ်ဘၣ်, အိၣ်ထဲကိၣ်အကမူၣ်တတၢဒုၣ်လီၤ. ထံဒီးသ့ၣ်အပူၤ, ဒီးသိတစဲးလၢပဂီၢ်, ဒီးကွၢ်ကွၢ်, ပထၢထီၣ်သ့ၣ်မုၢ်ဒ့ခံဘိ, ဒ်သိးပကလဲၤနုာ်, ဒီးကတဲာ်ကတီၤလၢယဂီၢ်, ဒီးယဖိခွါအဂီၢ်, ဒီးပကအီၣ်ဝံၤဒီးသံလီၤ, ရှဲလီၤ, တၢ်စံးဆၢရှဲမၤရှဲ. ဃ့ဒၣ်ဝဲထံဒီးကိၣ်လီၤ. ဘၣ်ဆၣ်လၢန့ၣ် တၢ်တဲအီၤအ plan ခဲလၢာ်လံ. တနံၤညါအံၤပဝဲသ့ၣ်တဖၣ် မ်ပသုတတဲဘၣ်ပတၢ်ကိၢ်တၢ်ဂီၤလၢပှၤကညီတဂ့ၤ. အါတက့ၢ်ပှၤမ့ၢ်ဟဲသံကွၢ် ဟဲနတၢ်အဆင်ပြေဧါ, ဘၣ်ဆၣ်ပတဲပသီတၢ်ခဲလၢာ်ခဲဆ့ နကတဲပှၤကညီစ့န့ၣ် တဲစ့ၢ်ကီးကစၢ်ယွၤ. တနံၤညါအံၤဝဲအ့လံယၤကစၢ်ယွၤပျၢ်လီၤဖဲန့ၣ် တမ့ၢ်လၢအဝဲဒၣ်အဂီၢ်စ့ၢ်ကီးဘၣ်, လၢပိာ်မုၣ်လၢအတၢ်မုၢ်လၢ်လၢာ်တဂၤအဂီၢ်န့ၣ်လီၤ. အဃိတနံၤညါအံၤဖဲ Billy Graham အဝဲဒၣ်ကစၢ်တဲလဲၤ လဲၤလၢ Marilyn Monroe ဖဲတခါ Marilyn Monroe အမံၤဒိၣ်မးဒိၣ်, တဲဝဲဒၣ်လဲၤလဲၤတဲအီၤလၢယအဲၣ်အီၤ, တၢ်အံၤနမ့ၢ်တၢ်သးခုကစီၣ်သရၣ်သမါ, ကစၢ်ယွၤမ့ၢ်ကတိၤတၢ်နတတဲတသ့ဘၣ်, နလဲၤတဲဒီးပှၤကွၢ်နၤတလိၤစ့ၢ်ကီး, ဘၣ်ဆၣ်ဒ်လဲၣ်ဒ်လဲၣ် နကလဲၤလၢမတၤအဂီၢ်လဲၣ်. ဒ်သိးမၤကပမၤလၢနီၢ်ၡံပြါဒီးဖုအါ လၢအမ့ၢ်ဝဲဒၣ် to be fair, အဝဲသ့ၣ်တဖၣ်တဂဲၤဆၢထၢၣ်ဒ်စီၤပၤအကတိၤဘၣ်, မ့ၢ်တခီဂဲၤဆၢထၢၣ်ဒၣ်လၢကစၢ်ယွၤအတၢ်မ့ၢ်တၢ်အဃိ ကစၢ်ယွၤဆိၣ်ဂ့ၤအဝဲသ့ၣ်ဟံၣ်ဖိဃီဖိ. အဃိန့ၣ် ပကထံၣ်ဘၣ် Billy Graham လဲၤဆ့ၣ်နီၤခီ, တၢ်မင်းသမီးဧၢ, နကထံၣ်အီၤန့ၣ် နဘၣ်ဆ့ၣ်နီၤခီ. ပဘၣ်သံကွၢ်သရၣ် နအဲၣ်ဒိးထံၣ်ဒီးမတၤလဲၣ်, ယအဲၣ်ဒိးထံၣ်ဒီး မင်းသမီး Marilyn Monroe န့ၣ်လီၤ. ဖဲန့ၣ်အခါန့ၣ် အဝဲဒၣ်တၢ်မၤအါ, ဖဲန့ၣ်ပှၤလဲၤတဲသရၣ်အဲၣ်ဒိးထံၣ်နၤ, Billy Graham အဲၣ်ဒိးထံၣ်ဒီးနၤ, တဲဝဲဒၣ်ဒ်လဲၣ်. က့ၤတဲဘၣ်သရၣ် ယတၢ်ဆၢကတီၢ်တအိၣ်လၢယကနာ်ကစၢ်ယွၤကလုၢ်ကထါ, အသ့ၣ်ညါဝဲသရၣ်ကဟဲတဲဝဲဒၣ်, ဒီးသရၣ်ဖုပှၤတဲနၤဒ်န့ၣ်ဘျီ အဝဲဒၣ်က့ၤလၢခံတနွံဒီးပှၤထံၣ်လၢအဝဲဒၣ်မၤသံလီၤအသးလီၤ. ကစၢ်ယွၤသ့ၣ်ညါဝဲဒၣ် ပှၤတဂၤအံၤတၢ်လၢတၢ်ပှဲၤဒီးခဲလၢာ်ဘၣ်ဆၣ်အပူၤကစၢ်ခရံာ်တအိၣ်ဘၣ်. တနံၤညါအံၤ Taj Mahal မ့ၢ်ဝဲဒၣ်ဟီၣ်ခိၣ်ကပၤအါဖှဲးအကျါကူၣ်ဖးဒိၣ်တဖျၢၣ်လီၤ. ဘၣ်ဆၣ်နလဲၤနုာ်လၢပအိၣ်ဒၣ်နီၢ်ပၤမုၣ်အဃံလီၤ. မ့မ့ၢ်ပဝဲ Home Sweet Home ပှၤခရံာ်ဖိဟံၣ်န့ၣ် နမ့ၢ်ကွၢ်လၢ လံာ်ဧ့ၤဘြံၤ 3 ဆၢဖိ 4 န့ၣ် ဟံၣ်န့ၣ်ပှၤသူၣ်ထီၣ်ဝဲအိၣ်တဂၤ တၢ်ခဲလၢာ်ပှၤလၢသူၣ်ထီၣ်တၢ်န့ၣ်မ့ၢ်ခရံာ်လီၤ. အဃိတနံၤအံၤလၢပဟံၣ်ပူၤ ကစၢ်ယွၤမ့ၢ်တအိၣ်န့ၣ် နဟံၣ်န့ၣ်လီၤဂာ်ဒၣ် Taj Mahal လီၤ. အပြင်ပန်းဒ်နကွၢ်ဂ့ၤ ဘၣ်ဆၣ်လီၤပှီၢ်ညီမး. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မုၣ်ကမဲတဂၤအံၤ နကွၢ်လၢတၢ်ချၢ အဝဲဒၣ် ဘၣ်သ့ၣ်သ့ၣ်ကဟူးကဂဲၤဒံး ဘၣ်ဆၣ်အတၢ်မုၢ်လၢ်တဟူးလၢၤဘၣ်. ဘၣ်သ့ၣ်သ့ၣ်နကကွၢ်ဆၢၣ်မဲာ်ဒီးခဲအံၤ ပှၤတနီၤအိၣ်လၢလၢ queue, တနီၤနီၤဘၣ်ကွၢ်ဆၢၣ်မဲာ်ဒီး COVID, တနီၤနီၤဘၣ်ကွၢ်ဆၢၣ်မဲာ် cancer, ဘၣ်သ့ၣ်သ့ၣ်နနီၢ်ကစၢ်ဒ်နကူဒံး ဘၣ်ဆၣ်ပှၤလၢအတၢ်မုၢ်လၢ်လၢာ်ကွံာ်ဝဲဒၣ်အါမးဆၢကတီၢ်နံၤအံၤ ကစၢ်ယွၤပျၢ်လီၤဝဲဒၣ်ဝံ လၢအမ့ၢ်ဒၣ်ကတိၤတၢ်ဒီး မၤဆိတၢ်လၢယဂီၢ်, တဃ့ဝဲဒၣ်အါအါဘၣ်, မၤဆိတၢ်လၢယဂီၢ် တတဲဝဲဒၣ်လ့မ့ၢ်ဘၣ် မၤဆိတၢ်လၢယဂီၢ်. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအၢၣ်လီၤတၢ်ဒ်အံၤ, တဲဝဲဒၣ် တၢ်ယီၤဃ့ဒီတကတီၢ်န့ၣ် တၢ်လၢအိၣ်ဒီးနၤအံၤ တစှၤလီၤဘၣ်. အဃိတနံၤအံၤ တၢ်လၢနအိၣ်ဒီးကစၢ်ယွၤန့ၣ် တၢ်တစှၤလီၤနီတဘျီဘၣ်. အဃိသတး ပှၤယူဒၤဖိကိးဝဲဒၣ်ကစၢ်ယွၤမံၤလၢ El Shaddai, အခီပညီန့ၣ်မ့ၢ်ဒၣ် more than enough. ဒီးပမ့ၢ်ကွၢ်ယိၤဟၣ်အဆၢဒိၣ် 1 အဆၢဖိ 16 ပာ်ဖျါစ့ၢ်ကီးဒၣ် ကစၢ်ယွၤဒီကထြၢတၢ်ဘျုးဆူတၢ်ဘျုးအဖီခိၣ်မး. အဃိတနံၤအံၤနအိၣ်ဒီးကစၢ်ယွၤအဃိ, ကစၢ်ယွၤမၢနၤအဃိန့ၣ် တၢ်ဆံးလီၤစှၤလီၤတမၤအသးနီတဘျီ, မ့ၢ်နခီတၢ်အိၣ်ဒီးတၢ်ကအါထီၣ် ပထံၣ်ဘၣ်ဝဲဒၣ် လၢကစၢ်ယွၤအကလုၢ်ကထါတတီၤအံၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤ ပိာ်မုၣ်တဂၤအံၤသ့ၣ်ညါဝဲဒၣ်လၢအဝဲဒၣ်တမူလီၤလၢတၢ်အီၣ်အဃိလီၤ. ဖဲဝံလဲၤအိၣ်ဒီးအီၤန့ၣ် ပကထံၣ်ဘၣ်ဒၣ်လၢတၢ်မနုၤလဲၣ်, အဖိခွါသံန့ၣ်လီၤ. အဖိခွါသံ, ဘၣ်ဆၣ်တနံၤအံၤဘၣ်ဃးဒီးတၢ်သံစ့ၢ်ကီးန့ၣ် ပှၤလၢအအိၣ်ဒီးကစၢ်ယွၤအံၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ကစၢ်ယွၤမၤန့ၢ်ဝဲသ့န့ၣ်လီၤ. တၢ်မုၢ်လၢ်သံ, နဖိခွါသံ, တၢ်အီၣ်တအိၣ် ကယဲၢ်မ့ၢ်တၢ်သံခဲလၢာ်န့ၣ် တနံၤညါအံၤအိၣ်ဒၣ်ဒီးနၤလီၤ. ဘၣ်ဆၣ်တအိၣ်ဒီးယွၤဘၣ်. အဃိသတး လူၤကၣ်အဆၢဒိၣ် 1 အဆၢဖိ 37, တၢ်တသ့ဒီးနၤဒ်အိၣ်, ဘၣ်ဆၣ်တၢ်တသ့ဒီးကစၢ်ယွၤတအိၣ်ဝဲဒၣ်ဘၣ်န့ၣ်လီၤ. အဃိတနံၤအံၤတဲပဘၣ်ရွှေ့ဝဲဒၣ်ပတၢ်ကွၢ် ပဝဲစ့ၢ်ကီးပသးအံၣ်သးဆံးလီၤပသးလီၤ. ပမ့ၢ်ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ယသ့ၣ်နီၣ်ထီၣ်ဒံး, ဖဲယလီၤတၢ်သိၣ်လိလၢလ့အ့ၣ်စူၤသီသီအခါန့ၣ်, ဖဲန့ၣ်အခါန့ၣ် ပှၤမၢယစံၣ်တဲၤတဲလီၤတၢ် နလဲၤလီၤတၢ်သိၣ်လိန့ၣ် ဝံၤဒီးနဲနဟဲလၢကီၢ်ဆီတံၢ် မးနတကတိၤဟူပယီၤတလီၢ်နီတဘျီန့ၣ်, တဲဝဲဒၣ်စံးယၤအံၤ ဒီးပမၤလိာ်နကပတီၢ်ဝ့ၢ်ငါမဲာ် ပြီးတော့ memorial service တၢ်ကီကတၢၢ်လီၤ. စးထီၣ်လၢယစံၣ်တဲၤတဲလီၤတၢ်န့ၣ် ယသ့ၣ်ညါယဖီၣ်လံာ်ဒီး ယစးစံၣ်တဲၤတဲဒၣ် အိ ယကပၢၤတခါ ယွၤပသ့ၣ်စးလၢယခိၣ်, ယွၤယခိၣ်မၤတကးခီဝဲဒၣ်ယထၢကူ, ယထၢကူခီဝဲဒၣ်တုၤလၢယခီၣ် ယကပၢၤလီၤတုၤလၢယခီၣ်, လီၤတုၤလၢယခီၣ်. ဘၣ်မနုၤလဲၣ်ဆိ မးနတတဲဘူးပယီၤတလီၢ်နီတဘျီန့ၣ် ထဲနဆိကမိၣ်တဲဆိကမိၣ်တဲမ့ၢ်ပှၤနၢ်ပၢၢ် နကစၢ်ဒၣ်နနၢ်တပၢၢ်လၢၤ. ဆိတၢ်လၢယအဲၣ်ဒိးတဲန့ၣ် ပဝဲတဘျီဘျီန့ၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်လၢပှၤကညီမၤစၢၤနၤတသ့, တုၤလၢနတဲတၢ်တဘၣ်လၢၤဒၣ်လဲာ် တနံၤအံၤကစၢ်ယွၤကတဲတၢ်န့ၣ်ကနၣ်ဒံး ပံတံၢ်ဃာ်နထးခိၣ်ဒီးရွှေ့လၢကစၢ်ယွၤမၢနၤအလီၢ်န့ၣ်တက့ၢ်. ပမ့ၢ်ကွၢ်ဒၣ်ဖဲလံာ်စံၣ်ညီၣ်ကွီၢ်အပူၤန့ၣ်, လံာ်စံၣ်ညီၣ်ကွီၢ်အပူၤန့ၣ်, လံာ်စံၣ်ညီၣ်ကွီၢ်အဆၢဒိၣ် 6 ဝဲန့ၣ် ပကထံၣ်ဘၣ်ဝဲဒၣ် 7 အဆၢဖိ 17 န့ၣ် ပကထံၣ်ဘၣ်ဒၣ်စီၤကံဒိၣ် အဝဲဒၣ်ဘၣ်ပျံၤဝဲဒၣ်ဒုၣ်ဒါသ့ၣ်တဖၣ် တုၤဒၣ်လဲာ်လၢအဝဲဒၣ်ဘၣ်အိၣ်ခူသူၣ်သးဒီးထံၣ်လီၤအသး လၢအမ့ၢ်ဒၣ်ပှၤသ့ၣ်တဖၣ်လၢအတဂီၢ်တသီၣ်လၢၤဘၣ်, ဘၣ်ပျံၤတၢ်အဃိဒုၣ်ဒါသ့ၣ်တဖၣ်ဟဲမၤတံာ်တာ်အီၤအဃိန့ၣ်, စီၤကံဒိၣ်ဝဲဒၣ်ပာ်ခူသူၣ်သးဒီးဘၣ်မၤဝဲဒၣ် နီၢ်စံၣ်စပံးသၣ် ခီပညီ ဝမ်းစာအတွက်တောင် န့ၣ် အဝဲသ့ၣ်ဘၣ်မၤခူသူၣ်ဒီးဘၣ်ဟးပာ်ခူသူၣ်ဝဲဒၣ်. ဖဲန့ၣ်န့ၣ် ကစၢ်ယွၤကိးထီၣ်, ကစၢ်ယွၤကိးထီၣ်ဒ်လဲၣ်, ကစၢ်ယွၤတကိးထီၣ်အီၤဒ်အဝဲဆိကမိၣ်လီၤသး, တနံၤအံၤသ့ၣ်ညါ ဒ်နဆိကမိၣ်လီၤနသးအသိး ကစၢ်ယွၤတမၤတၢ်ဘၣ်. ကစၢ်ယွၤမၤတၢ်ဒ်အပာ်နၤအသိး. စီၤကံဒိၣ်, မ့မ့ၢ်လၢစီၤကံဒိၣ်အတၢ်ဆိကမိၣ် စီၤကံဒိၣ်ပဒီမးဒုးဝဲဒၣ်ပှၤဒုၣ်ဒါသ့ၣ်တဖၣ်အံၤတန့ၢ်နီတဘျီလၢၤဘၣ်. ဘၣ်ဆၣ်ကစၢ်ယွၤကိးလၢဒ်လဲၣ်, ပကထံၣ်ဘၣ်ဝဲဒၣ်ဖဲအံၤ တဲဒၣ်, ယွၤအိၣ်ဒီးနၤလီၤ ပှၤသုးဖိလၢအဆူၣ်တဂၤဧၢ. အဝဲဒၣ်တဆိကမိၣ်လီၤအသးလၢအဆူၣ်နီတဘျီ, တဆိကမိၣ်လီၤသးသုးဖိနီတဘျီ, ဆိကမိၣ်သးလၢ ပှၤမၤဝဲဒၣ်နီၢ်စံၣ်စပံးသၣ်လီၤ. ဆိဒီးလၢအဝဲတၢ်ဆိကမိၣ်ကဘၣ်ဒုးဒီးမၤနၢၤဝဲဒၣ်ဒုၣ်ဒါန့ၣ်တပာ်နီတဘျီ. ဘၣ်ဆၣ်တနံၤအံၤကစၢ်ယွၤတမၤတၢ်ဒ်နဆိကမိၣ်သ့ၣ်ညါ, ကစၢ်ယွၤမၤတၢ်ဒ်အတၢ်ဆိကမိၣ်အဃိသတးန့ၣ် တနံၤအံၤလိၣ်ဒၣ်နအရွှေ့, တၢ်ကစၢ်ယွၤပာ်လီၤနၤအလီၢ်န့ၣ်ရွှေ့, နမ့ၢ်ရွှေ့ဝဲဒၣ် နတၢ်အဆိကတၢၢ် ပဘၣ်ရွှေ့တၢ်မနုၤလဲၣ်, ပဘၣ်ရွှေ့ပတၢ်ထံၣ်ဝဲဒၣ်ကစၢ်ယွၤလီၤ. တဘၣ်ရွှေ့တၢ်လၢကစၢ်ယွၤပျးနၤတဂ့ၤ, ရွှေ့တၢ်လၢကစၢ်ယွၤ ဒုး ကစၢ်ယွၤမၢနရွှေ့န့ၣ် ရွှေ့ဆိ, တၢ်လၢနထံၣ်မ့မ့ၢ်တၢ်ဆံးဆံးဘၣ်ဆၣ်, ဝံအ့လံယၤတတဲတၢ်နီတမံၤဘၣ်ဒီးမၤလၢထီၣ်ပှဲၤထီၣ်ဝဲဒၣ်အသိးန့ၣ် တနံၤအံၤ ပဝဲသ့ၣ်တဖၣ်စိၤ ပကရွှေ့ဆိပတၢ်ကွၢ်ကစၢ်ယွၤ လၢကစၢ်အတၢ်အၢၣ်လီၤဖီခိၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ဒီးမ့ၢ်စဲဃဲးလီၤ. ကစၢ်ယွၤတမၢဝဲဒၣ်စီၤကံဒိၣ်လဲၤတၢ်လၢဒုၣ်ဒါအဂၤ 32,000 ဘၣ်. တတမၢစ့ၢ်ကီးအလဲၤတၢ်လၢဒုၣ်ဒါ 100,000 ဘၣ်. မၢဒၣ်စီၤကံဒိၣ်လဲၤတၢ်ဒီးပှၤ 300 လီၤ. ဝံၤတဲတဲနးပာ်တၢ်တဘ့ၣ်လီၤ. ဘၣ်ဆၣ်တနံၤညါအံၤ ဒုၣ်ဒါသ့ၣ်တဖၣ်လၢအါဝဲဂီၢ်ဝဲထဲအံၤတဘၢဘၢန့ၣ် တၢ်မၤနၢၤန့ၣ်အိၣ်ဝဲဒၣ်ဖဲလဲၣ်န့ၣ် ပကထံၣ်ဘၣ်ဒၣ်ဖဲ စံၣ်ညီၣ်ကွီၢ် 7:17 န့ၣ်တဲလဲၣ်, ဒီးစံးဘၣ်အီၤကွၢ်လိယၤ. စီၤကံဒိၣ်တသိၣ်လိအဒုၣ်ဒါသ့ၣ်တဖၣ် တၢ်ဒုးသုးဒုးသံၣ်ဘၣ်. တသိၣ်လိအပှၤသုးဖိလၢတၢ်ဒုးသုးဒုးသံၣ်ဘၣ်, ကဟ့ၣ်ဝဲနးဧိၤဘီဧိၤလၢအဟ့ၣ်ဝဲတန့ၢ်ဘၣ်. ဘၣ်မနုၤလဲၣ် အဝဲသ့ၣ်လဲၤဒုးတၢ်နကွၢ်မး, နီၤဖးဝဲဒၣ်ပှၤသၢဖုဒီးဟ့ၣ်လီၤဒၣ်ကွဲ, ဒီးဟ့ၣ်လီၤဒၣ်တၢ်မနုၤလဲၣ်, မ့ၣ်အူဒၢ. အဝဲသ့ၣ်ဘၣ်အူကွဲ, ဘၣ်စီၣ်မ့ၣ်အူဒၢအံၤတထံၣ်ဃဲးပာ်နးပာ်နီတဘ့ၣ်ဒီး ကစၢ်ယွၤမၢအကိးစ့ၢ်ကီး ကစၢ်ယွၤမၢဒၣ်အကိးလၢတၢ်လၢအအိၣ်ဒီးအီၤလီၤ. တဲဒၣ်ဒ်လဲၣ်, ယွၤဒီးစီၤကံဒိၣ်အနး 300 တတဲအီၤဘၣ်. ယွၤဒီးစီၤကံဒိၣ်အနးတဘ့ၣ်လီၤ. တနံၤအံၤ လၢယွၤ လၢနးမဲာ်ညါယွၤမ့ၢ်ပာ်ဝံၤလံ. တနံၤညါအံၤသုတမ့ၢ်ဒၣ် နးဒီးယွၤတဂ့ၤ, ကဘၣ်မ့ၢ်ဒၣ်ယွၤဒီးစီၤကံဒိၣ်အနးတဘ့ၣ်လီၤ. တၢ်အဒိၣ်ကတၢၢ်ဒ်စီၤကံဒိၣ်တဲလဲၣ်, ကွၢ်လိယၤ. စီၤကံဒိၣ်ကလဲၤဒုးတၢ် အဝဲဒၣ်ကွၢ်ဒၣ်ကစၢ်ယွၤကတဲအီၤတၢ်မနုၤလဲၣ်, ဒီးအဝဲဒၣ်မၢစ့ၢ်ကီးတၢ်မနုၤလဲၣ်, ပှၤကကွၢ်အီၤ. အဃိသတးပကထံၣ်ဘၣ်အဝဲသ့ၣ်ဖဲအူဒီးကွဲ, ဒီးစီၣ်ဒီးမ့ၣ်အူဒၢ, ဒီးအဝဲသ့ၣ်အတၢ်အသီၣ်ထီၣ်အံၤန့ၣ် ကစၢ်ယွၤဒုးမၤနၢၤအီၤဒုၣ်ဒါသ့ၣ်တဖၣ်ခဲလၢာ်လီၤ. ကစၢ်ယွၤတမ့ၢ်ကစၢ်ယွၤလၢဆိကမိၣ်တၢ်ဒ်နဆိကမိၣ်တၢ်အသိးဘၣ်. တနံၤညါအံၤတၢ်ဆူးတၢ်ဆါဘၣ်ကဘျါလၢအဆိကမိၣ်တဂ့ၤ. တနံၤညါအံၤကစၢ်ယွၤဆိကမိၣ်တၢ်လၢ ယမ့ၢ်ကစၢ်တဂၤလၢပျၢ်နသး, ယမ့ၢ်ယွၤလၢထါစံးထီၣ်ပတြၢၤ 103 အဆၢဖိ 1, မ့ၢ်မးပျၢ်နသးတရူးကမၣ်ခဲလၢာ်, တၢ်လၢကစၢ်ယွၤတပျၢ်ဒိၣ်နီတခါ, မၤဘျါက့ၤနတၢ်ဆူးတၢ်ဆါကိးအမံၤဒဲးလီၤ. အဃိတနံၤညါအံၤပကဘၣ် change, ပကဘၣ်ရွှေ့ပသးလၢတၢ်ကွၢ်တၢ်ဆူကစၢ်ယွၤန့ၣ်လီၤ. ဘၣ်သ့ၣ်သ့ၣ်ပကလီၤဂာ်ဒီးစီၤစးဃဲ, အဃိသတးမၤကပမၤလိစီၤစးဃဲ အခီပညီန့ၣ်မ့ၢ်ဒၣ် pure, မ့ၢ်ဒၣ်ပှၤလၢအသးဘျၢလီၤ. မ့ၢ်မၤကမၣ်တၢ်ထဲလဲၣ်ဘၣ်ဆၣ်အသးဘျၢ, ဒ်သိးအဝဲကထံၣ်ယွၤအဂီၢ်န့ၣ် လိၣ်တၢ်တခါလၢမ့ၢ်ဒၣ် သ့ၣ်တထံၣ်, သ့ၣ်တထံၣ်အခီပညီန့ၣ်မ့ၢ်ဒၣ်တၢ်မနုၤလဲၣ်, အတၢ်ရွှေ့အသးဆူကစၢ်ယွၤအအိၣ်, ဒ်သိးကထံၣ်ယွၤအဂီၢ် အဝဲဘၣ်ရွှေ့ဝဲဒၣ်အသးလၢသ့ၣ်ခံ, အဃိတနံၤအံၤဒ်သိးပကထံၣ်ယွၤအဂီၢ် ပဘၣ်အိၣ်ဒီးကစၢ်ယွၤအတၢ်အၢၣ်လီၤ, အန့ၣ်မးတၢ်ပိာ်ထွဲကဟဲမၤထီၣ်အသးန့ၣ်လီၤ. မ့တမ့ၢ်ဘၣ်ဒ်ပဝဲသ့ၣ်တဖၣ် တနံၤအံၤပအိၣ်ဒၣ်လၢပလီၢ်မံခိၣ်, ပအိၣ်ဒၣ်လၢပတၢ်ဆိကမိၣ်အပူၤ, ပတၢ်ဆိကမိၣ်တလဲၤလၢမဲာ်ညါဖဲန့ၣ် ပတၢ်ဆိကမိၣ်ကတၢၢ်ဖဲဒီး ဟဲက့ၤဆူလီၢ်ခံတခီန့ၣ်လီၤ. ဘၣ်ဆၣ်ကစၢ်ယွၤဖဲစီၤမိၤၡ့ကိးထီၣ် လၢ 2 မိၤၡ့ 14:15 န့ၣ် စံးဘၣ်ယပှၤဂီၢ်မုၢ်, မၢအလဲၤတၢ်ဆူညါန့ၣ်တက့ၢ်. ကစၢ်ယွၤတအဲၣ်ဒိးမၢနခီၣ်ဆူနသးဒီးနိၣ်ကတီၢ်ဘၣ်. ဘၣ်သးလၢနကလဲၤခီဖျိတၢ်ကီခဲသ့ၣ်တဖၣ်အံၤဒ် ကစၢ်ယွၤအလၤကပီၤအဂီၢ်လီၤ. အဂ့ၢ်ဒ်လဲၣ်, ကစၢ်ယွၤလၢနဘါအီၤန့ၣ် တမၤဟးဂီၤအတၢ်အၢၣ်လီၤနီတဘျီဘၣ်. ပမ့ၢ်ကွၢ်ဖဲဧ့ၤဘြံၤ အဆၢဒိၣ် 6 အဆၢဖိ 18 န့ၣ်တဲလဲၣ်, ယွၤအိၣ်ဒီးတၢ်အၢၣ်လီၤတမံၤ လၢတကဒံကဒါ ဒီးတဃၣ်ကဒူချၢသးနီတဘျီ ပှၤလၢအသန့ၤသးဒီးပှၤလၢအအိၣ်လၢအမဲာ်ညါ. အဃိတနံၤအံၤ ပှၤလၢအသန့ၤသးဒီးယွၤ, ပှၤလၢအအိၣ်လၢကစၢ်ယွၤအမဲာ်ညါသ့ၣ်တဖၣ်အံၤ ကစၢ်ယွၤတမၤဟးဂီၤအတၢ်အၢၣ်လီၤဒီးတမၤကမၣ်ဝဲဒၣ်နီတဘျီဘၣ်န့ၣ် မ့ၢ်ဒၣ်ကစၢ်ယွၤအတၢ်အၢၣ်လီၤန့ၣ်လီၤ. မ်သ့ၣ်ညါလီၤနသး နမ့ၢ်မတၤလဲၣ်တက့ၢ်. ပဝဲဒၣ် Full Gospel ပထံၣ်ထီၣ်ဒၣ်လီၢ်လံၤကီၢ်သၢဘ့ၣ်တဘ့ၣ်လၢအမ့ၢ်ဝဲဒၣ် ယ့ၣ်ၡူးစံးဒဲး ကစၢ်ခရံာ်အိၣ်ဒီးနၤလီၤ. ပဝဲသ့ၣ်တဖၣ်ပတြီဝဲဒၣ်လီၢ်လံၤကီၢ်ဝံၤခဲလၢာ်ခဲဆ့လံ. ဘၣ်ဆၣ် ပြဿနာ န့ၣ်တၢ်မနုၤလဲၣ်, တိၢ်တအိၣ်လၢၤဘၣ်. ဒီးနထံၣ်ဒီးကွံာ်တိၢ်တိၢ်ဘျီအိၣ်လီၤ နဘၣ်ဆ့ၣ်နီၤကနၣ်လီၤ နသကိးလုၢ်ဂၤတဘ့ၣ်နမၤဃီဧါ. ဖဲန့ၣ်န့ၣ်သရၣ်တဂၤန့ၣ် အဝဲဒၣ်ဟ့ၣ်ကူၣ်ပှၤ, တဲဝဲဒၣ်ပဝဲပတနၢ်ပၢၢ်သုကျိာ်ဘၣ်, အဃိသတးသုမ့ၢ်ထုးထီၣ်န့ၢ်ပှၤလၢပယီၤကျိာ် န့ၣ်ကဂ့ၤ, စရီပဝဲနာ်က့ ပမၤပယီၤကျိာ်ကီတဘၣ်ကီဘၣ်, ဘၣ်ဆၣ်ဘါထုကဖၣ်ကွဲး ဘါထုကဖၣ်ကွဲးဒီး ကဲထီၣ် album တဘ့ၣ်. ဖဲန့ၣ်ဘျီန့ၣ် ပသ့ၣ်နီၣ်အဆိကတၢၢ်, ပသ့ၣ်နီၣ်အဆိကတၢၢ်သရၣ်တဂၤန့ၣ်, ပတဲသရၣ်ဧၢ, ခွဲးဝံၤလံ. အဃိဒ်နတဲအသိးပခွဲးဝံၤလံ. ဘၣ်ဆၣ်တၢ်ကီတၢ်ခဲတခါသရၣ် ပကထုးထီၣ်တိၢ်တအိၣ်လၢၤဘၣ်. ဖဲလၢအဝဲနာ်က့ တၢ်လၢပှၤကညီန့ၣ် နအါကဝီၤသ့ဆဲးအိၣ် တသ့ဆဲးအိၣ် ဘၣ်လၢအကျိၣ်စ့တအိၣ်အသး, တဲသရၣ်သ့ၣ်ဧၢ, အခဲအံၤတၢ်မနုၤတၢ်ကီတၢ်ခဲအိၣ်ဒီးသု အ့ တိၢ်တအိၣ်ဘၣ်, မ့ၢ်ဧါ. ဒီးသုလီၢ်လံၤကီၢ်အဘ့ၣ်အခိၣ်တီန့ၣ်တၢ်မနုၤလဲၣ်. သုခွဲး title, series title န့ၣ်တၢ်မနုၤလဲၣ်. ပတဲဝဲဒၣ် ယ့ၣ်ၡူးစံးဒဲး ကစၢ်ခရံာ်အိၣ်လီၤ. အိ သရၣ်သ့ၣ်ဧၢ, ကစၢ်ခရံာ်မ့ၢ်အိၣ်မးဒီးတၢ်မနုၤကလိၣ်ဒ်လဲၣ်. ဖဲန့ၣ်မးပဝဲသ့ၣ်တဖၣ်စ့ၢ်ကီး ပက့ၤထံၣ်လီၤပသး, အိ တနံၤညါအံၤ တမ့ၢ်ဝဲဒၣ်ကးဘၣ်ဘၣ်. ယ့ၣ်ၡူးစံးဒဲး ဆိုတာ ကးဘၣ်ပဲ မဟုတ်ဘူး. ယ့ၣ်ၡူးစံးဒဲး ဆိုတာ တမ့ၢ်ဝဲဒၣ်ထဲလံာ်တကျိၤဘၣ်, ကဘၣ်မ့ၢ်ဝဲဒၣ်လၢနပူၤ. အဃိတဘျီဘျီပဝဲသ့ၣ်တဖၣ် ပဟဲပြၢလံာ်စီဆှံ ပှၤတနီၤနီၤပြၢ ပှၤလၢသန့ၤသးလၢကစၢ်လၢအမ့ၢ်ဝဲဒၣ်ယွၤအတၢ်မ့ၢ်တၢ်တီန့ၣ် တဟူးတဝးဘၣ်, ဘၣ်ဆၣ်အကစၢ်ဟဲတရူးစီဆှံကနီၣ်ကစ့ၢ်နီၤ. စရီယနၢ်ပၢၢ်တၢ်မနုၤလဲၣ်န့ၣ် အဝဲသ့ၣ်ဟဲရူးဝဲဒၣ်လၢခိၣ်ဖးအဂီၢ်, တရူးဝဲဒၣ်လၢအဂီၢ်ဘၣ်. အဃိတနံၤညါအံၤတဘၣ်သုဖးလံာ်စီဆှံလၢပှၤအဂီၢ်တဂ့ၤ, ဖးလၢနဂီၢ်. တနံၤညါအံၤတဘၣ်ဟီသရၣ်လၢပှၤအဂီၢ်တဂ့ၤ, ဟီစ့ၢ်ကီးလၢနကအိၣ်မူထွဲ. အဃိသတး 1 တံၤမသ့း, 2 တံၤမသ့း အဆၢဒိၣ် 1 အဆၢဖိ 4 အဆၢဖိ 16, နဲဒၣ်အံၤပလီၢ်နသးလၢနကစၢ်ဒၣ်နဲတဂ့ၤ, ဒီးတၢ်သိၣ်တၢ်သီလၢနတဲအီၤ အိၣ်မူလၢအပူၤဂဲၤဆၢထၢၣ်လၢအပူၤ, နမ့ၢ်မၤဒ်န့ၣ် နကကဲထီၣ်တၢ်အုၣ်သးလၢနဂီၢ်ဒီးပှၤလၢအနၢ်ဟူနၤသ့ၣ်တဖၣ်န့ၣ်လီၤ. အဃိတနံၤအံၤတၢ်နီၤဖးတၢတဘီလၢပဝဲသ့ၣ်တဖၣ်ပဂီၢ်ဒီး ကစၢ်ယွၤတမၤဟးဂီၤအတၢ်အၢၣ်လီၤ ဒီးပဝဲသ့ၣ်တဖၣ်နီတဘျီဘၣ်. အဂ့ၢ်ဒ်လဲၣ်, လံာ်မးသဲအပူၤတဲဝဲဒၣ်လဲၣ်, မူခိၣ်ဒီးအီၣ်ကိၣ်မ့ၢ်ဒံကွံာ်ကဒံကွံာ်, မ့ၢ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢပှဲၤဒံးဘၣ်ဒီး မ့ၢ်တလၢ တမ့ၢ်တမၤဒံးဘၣ်သးဒီးတဟးဂီၤဘၣ်. တၢ်ဂ့ၢ်ခံထံၣ်တထံၣ် ပကထံၣ်ဘၣ်လၢတၢ်ဂ့ၢ်တခါအံၤအပူၤလီၤ. တၢ်ဂ့ၢ်တခါအံၤအပူၤလီၤ, 2 စီၤပၤ, 1 စီၤပၤအဆၢ 17 န့ၣ်, တနံၤညါအံၤဒ်သိးကစၢ်ယွၤမၤတၢ်ကသ့လၢပပူၤအီၤန့ၣ် တဲဝဲဒၣ်မနုၤလဲၣ်, မၤဆိတၢ်လၢယဂီၢ်လၢအဆိ. ကိးခဲဆၢကတီၢ်မး, တမ့ၢ်လၢပီၣ်ညီဆၢကတီၢ်, မ့ၢ်ပီၣ်ညီဆၢကတီၢ် ပမၤဆိတၢ်လၢကစၢ်အမုာ်အဂီၢ်မုာ်မး, ဘၣ်ဆၣ်ဖဲတၢ်တအိၣ်တၢ်တယၢၤ, ဖဲတၢ်ကီတၢ်ခဲဆၢကတီၢ် မၤဆိတၢ်လၢကစၢ်ယွၤအဂီၢ် အအံၤမ့ၢ်တၢ်တခါလၢအဒိၣ်ကတၢၢ်လၢနဂီၢ်လီၤ. ကိုယ့်ထဲအရှိတဲ့ဟာကို ဖဲ့ပြီး ဘုရားကို ပေးရမယ့်အချိန်မှာ အခက်ဆုံးပဲ, တၢ်အကီကတၢၢ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဂ့ၢ်ဒ်လဲၣ်, တၢ်အီၣ်လၢပဂီၢ်န့ၣ် ပတိာ်ပာ်န့ၣ် ပဘၣ်မၤလၢအဂီၢ်, ဘၣ်ဆၣ်တနံၤအံၤကကီမစါထဲလဲၣ်, မၤဆိတၢ်လၢကစၢ်ယွၤအဂီၢ်. တနံၤညါအံၤ တၢ်ကီခဲကဆီတလဲသးဆူတၢ်လၢတၢ်ပှဲၤန့ၣ်လီၤ. ပထံၣ်ဘၣ်ဒၣ်ဖဲ ပိာ်မုၣ်တဂၤအံၤ မုၣ်ကမဲတဂၤအံၤ အဝဲဒၣ်မၤဆိဘၣ်တၢ်လၢကစၢ်ယွၤအဂီၢ်အဃိန့ၣ်, လၢအဝံအဂီၢ်အဃိန့ၣ်, အဝဲဒၣ်အတၢ်အိၣ်မူလၢအိၣ်ဝဲဒၣ်ဆူညါန့ၣ် ပကထံၣ်ဘၣ်ဒၣ်ဒ်ကစၢ်ယွၤတဲဝဲဒၣ်အသိး ကစၢ်ယွၤအတၢ်အၢၣ်လီၤတဲဒၣ်မနုၤလဲၣ်, တၢ်အီၣ်လၢအိၣ်ဝဲဒၣ်လၢနသိ တၢ်အီၣ်လၢအအိၣ်ဝဲဒၣ်လၢနလီခီအပူၤန့ၣ် တလၢာ်နီတဘျီဘၣ်, တလၢာ်နီတဘျီဘၣ်. အဃိန့ၣ် တနံၤညါအံၤတၢ်လၢတၢ်ဆိၣ်ဂ့ၤန့ၣ် ပှၤဟ့ၣ်အီၤအိၣ်အဃိသတးပမၤန့ၢ်လီၤ. ဘၣ်ဆၣ်တနံၤညါအံၤ တၢ်ဆိၣ်ဂ့ၤလၢပှၤဟ့ၣ်အီၤအံၤန့ၣ် ပဝဲသ့ၣ်တဖၣ် ပမ့ၢ်ဟံးလီၤတၢ်ဆိၣ်ဂ့ၤန့ၣ် ပတၢ်လၢာ်သ့ ဘၣ်ဆၣ်ပမ့ၢ်ကွၢ်ဒီးလံာ်ရိမ့ၤ အဆၢဒိၣ် 8 အဆၢဖိ 32 န့ၣ်တဲလဲၣ်, ကစၢ်ယွၤဟ့ၣ်လီၤပှၤထဲတၢ်ဆိၣ်ဂ့ၤတမ့ၢ်ဘၣ်, ဟ့ၣ်လီၤဃုာ်ပှၤဒီးတၢ်ဆိၣ်ဂ့ၤအကစၢ်လံ. တနံၤညါအံၤ ကွဲကစၢ်ယွၤ လၢကမ့ၢ်ဝဲဒၣ် ပှၤလၢအဟ့ၣ်နၤတၢ်ဆိၣ်ဂ့ၤအပၢ်, ကစၢ်ယွၤဟ့ၣ်လီၤသးအပၢ်လၢပဂီၢ်လီၤ. ဘၣ်ဆၣ်ပတဟံးအီၤအပၢ်ဘၣ်. အဃိသတး ယိၤဟၣ်အဆၢဒိၣ် 15 တဲဒၣ်ဒ်လဲၣ်, သုမ့ၢ်အိၣ်လၢယပူၤအပၢ်လံ, ဒီးယကလုၢ်ကထါမ့ၢ်အိၣ်လၢသုပူၤန့ၣ်, ဖဲဒၣ်သုသး, ကစၢ်ယွၤမ့ၢ်အိၣ်လၢနပူၤ တၢ်လၢနမၤသ့ၣ်တဖၣ်န့ၣ် မ့ၢ်တၢ်ဘၣ်ကစၢ်ယွၤသး. စီၤဒၤဝံးအဝဲဒၣ်အိၣ်ဝဲဒၣ်လၢ အနီၢ်ပူၤဒီး ကွၢ်လီၤဝဲဒၣ် ဒဲစီဆှံအသးတမုာ်ဘၣ်, တဲဝဲဒၣ်မနုၤလဲၣ်, အံၤ ယဲမ့ၢ်ယမ့ၢ်ဒၣ်ပှၤကွၢ်သိကစၢ်ယွၤပာ်ထီၣ်ထီယၤတုၤလၢစီၤပၤလံ, နသးကွၢ်ယွၤတလါစီဆှံအိၣ်လၢအပူၤကွံာ် လၢစီၤမိၤၡ့အစိၤတဂၤ အခံအိၣ်ဒံးဒၣ်လၢဒဲပူၤ, အဃိသတးသးကဘီထီၣ်ဝဲဒၣ်ဒဲဒီးကိးဒၣ်ဝံနၤသး ဝံနၤတၢ်တဲ, မၤတၢ်ဒ်တၢ်ဘၣ်နသးအဂ့ၢ်ဒ်လဲၣ် ယွၤအိၣ်လၢနပူၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပမ့ၢ်ပှၤကညီလၢကစၢ်တဲအီၤဘၣ်ဆၣ် တနံၤညါအံၤကစၢ်ယွၤဆၢအိၣ်ဝဲဒၣ်လၢပပူၤအဃိသတးန့ၣ် တနံၤညါအံၤမၤဆိတၢ်လၢကစၢ်ယွၤအဂီၢ်, ဒီးမၤဆိတၢ်လၢကစၢ်ယွၤအဂီၢ် ပဘၣ်မၤတၢ်မနုၤသ့ၣ်တဖၣ်လဲၣ်. ပကဟံးသကိးတၢ်ဂ့ၢ်တနီၤ လၢပကလဲၤသကိးတၢ်န့ၣ်လီၤ. တၢတခါ လၢနတၢ်ဖံးတၢ်မၤ, ပှၤကညီန့ၣ်ဘၣ်အိၣ်ဒီးတၢ်ဖံးတၢ်မၤ, ကစၢ်ယွၤန့ၣ်တကၢၢ်ဘၣ် ကိးမုၢ်နံၤဒဲးမၤတၢ်လီၤ. အဃိသတးန့ၣ် လၢနတၢ်ဖံးတၢ်မၤ မၤဆိတၢ်လၢကစၢ်ယွၤ, လၢနတၢ်ဖံးတၢ်မၤ မၤဆိတၢ်လၢကစၢ်ယွၤ. ပဝဲသ့ၣ်တဖၣ် ပတၢ်ဖံးတၢ်မၤအိၣ်ကိးဂၤဒဲးလီၤ. ပှၤလၢတၢ်ဖံးတၢ်မၤတအိၣ်န့ၣ်ကိးလီၤ. ပှၤလၢ business သ့ၣ်တဖၣ်လီၤ. အဝဲသ့ၣ်ဒုးမၤဝဲဝံၤလံမး. အဃိသတးန့ၣ် လၢတၢ်ဖံးတၢ်မၤန့ၣ် မၤဆိတၢ်လၢကစၢ်ယွၤ. တနံၤအံၤတၢ်ဖံးတၢ်မၤ ပမၤဆိတၢ်လၢကစၢ်ယွၤသ့ဒ်လဲၣ်. ပကကွၢ်ဒၣ်ဖဲဒၤနံးယ့လးအဆၢဒိၣ် 1 န့ၣ်, ဒၤနံးယ့လးအဆၢဒိၣ် 1 အဆၢဖိ 12 ဖဲန့ၣ် ပကထံၣ်ဘၣ်တၢ်မနုၤမၤသးလဲၣ်. လံာ်ဒၤနံးယ့လးအဆၢဒိၣ် 1 အဆၢဖိ 12 ဖဲန့ၣ် ပကထံၣ်ဘၣ်ဒၣ် စီၤဒၤနံးယ့လးဒီးတံၤသကိးသ့ၣ်တဖၣ် အဝဲသ့ၣ်ဒုးတမ့ၢ်ပှၤဝ့ၢ်ဖိဖဲန့ၣ်ဘၣ်. မ့ၢ်ဒၣ်ပှၤၡၤမရံဖိသ့ၣ်တဖၣ် ပှၤအံၣ်စရ့လးဖိလၢဘၣ်တၢ်ဟဲက့ၤကီးလၢဘၤဘူလိၣ်, ဒီးအဝဲသ့ၣ်တဖၣ်ဘၣ်တၢ်ဆီတလဲကွံာ်အမံၤ, ဘၣ်တၢ်ဆီတလဲကွံာ်တၢ်ဖံးတၢ်မၤ, ဘၣ်တၢ်ဆီတလဲကွံာ်ဝဲဒၣ် အန့ၣ်အတၢ်ဆဲးတၢ်လၤသ့ၣ်တဖၣ်ခဲလၢာ်ဘၣ်ဆၣ် ပှၤသ့ၣ်တဖၣ်အံၤလဲၤတုၤဝဲဒၣ်လၢတခီထံကီၢ်ကီၢ်ဘၣ်ဆၣ် မ့မ့ၢ်အတၢ်မ့ၢ်တၢ်လၢအမ့ၢ်ကစၢ်ယွၤအဖိတဆီတလဲဝဲဘၣ်. အဃိသတးန့ၣ်တဲမၤကွၢ်ပှၤ 12 န့ၣ်တဲလဲၣ်, မၤကွၢ်စးနခ့နပှၤဆံဆဲၣ်နံၤ, ခီပညီန့ၣ် အဝဲသ့ၣ်တဖၣ်တမၤဘၣ်အၢသးလၢစီၤပၤအတၢ်အီၣ်ဘၣ်. တၢ်လၢကိးဒီး speed တၢ်လၢ speed ထံန့ၣ်, တၢ်လၢ speed ထံမ့ၢ်ဂီၤထီၣ်လံန့ၣ် ဘၣ်ပလီၢ်ပသး. အဃိသတးန့ၣ် တနံၤအံၤပဝဲသးစၢ်သ့ၣ်တဖၣ်မ့ၢ် တၢ်လၢတၢ်လီၤပျံၤလီၤဖုးတခါအံၤန့ၣ် ပဝဲသ့ၣ်တဖၣ်ပဂုာ်ကျဲးစၢးပၢနုာ်အီၤလၢပပူၤ, တုၤလၢတၢ်တခါအံၤနုာ်လီၤလၢနပူၤလီၤ နတမၤလၢၤတၢ်ဘၣ်, ယွၤတမၤလၢၤတၢ်ဘၣ်, speed ထံမၤက့ၤတၢ်, သံးမၤက့ၤတၢ်, အအံၤတမ့ၢ်တၢ်လၢအဂ့ၤဘၣ်. အဃိသတးန့ၣ် ပှၤလၢအမဲာ်ဟံးန့ၢ်သုထံၣ်ဘၣ် အကတိၤတၢ်မုာ်တဂၤဂၤ သုထံၣ်ဘၣ်ပှၤလၢအမဲာ်ဟံးပၢနုာ်ဝဲဒၣ် alcohol လၢအပူၤဝံၤဒီး မၤဂ့ၤတၢ်အိၣ်တဂၤဂၤ, မ့ၢ်တခီအသွ့ဆိလီၤ. တုၤလၢတၢ်အၢတၢ်သီနုာ်လီၤနပူၤလီၤန့ၣ် နထးခိၣ်ဒီး နထံအီၤတန့ၢ်လၢၤဘၣ်, နစုဒီးနထံအီၤတန့ၢ်လၢၤဘၣ်, အကစၢ်ထံသးတန့ၢ်အါတက့ၢ် ပထံၣ်ဘၣ် accident သမါန့ၣ်သံလၢသံးအဃိလီၤ. အဃိသတးန့ၣ် တနံၤညါအံၤ တၢ်လၢတဂ့ၤန့ၣ်အိၣ်ဒၣ်တၢ်လီၤ, တမ့ၢ်ဟဲခိၣ်နူာ်လၢနကိာ်ပူၤဘၣ်, တဘၣ်ဂုာ်ကျဲးစၢးပၢနုာ်အီၤ နအိၣ်ဖျဲၣ်ခါမတၤမးတဒိနၤသံဘၣ်. အဃိတနံၤညါအံၤ ပှၤလၢအဖၠးသံးတန့ၢ်သ့ၣ်တဖၣ် မတၤမးအိၣ်ဖျဲၣ်ဒီးသံးတပာ်, တနံၤညါအံၤ နလူၤဘၣ်နသးအဃိ ပအဲၣ်ဒိးတဲဒ်န့ၣ်လီၤ. ယတၢ်ဂံၢ်စၢ်ဘါစၢ်အိၣ်လီၤအံၤတခါလီၤ, မ့ၢ်ပသ့ၣ်ညါ, ဘၣ်ဆၣ်တနံၤညါအံၤ နအိၣ်ဖျဲၣ်အခါ နတအိၣ်သံးဘၣ်. ဘၣ်ဆၣ်တုၤနဒိၣ်ထီၣ် နမၤန့ၢ်လုၢ်လၢ်န့ၣ်, နမၤန့ၢ်လုၢ်လၢ်, ပှၤလၢအအိၣ် coffee mix တဂၤန့ၣ် အီၣ်မ့ၢ်မ့ၢ်ဝံၤ တၢ်မၤအိၣ်သး coffee mix လီၤ. ပှၤလၢအအီၣ်တဘုၣ်လၢ်တဂၤ အီၣ်မ့ၢ်မ့ၢ်ဝံၤ ကဘၣ်အီၣ်တဘုၣ်လၢ်လီၤ. ပှၤလၢအအိၣ်မီၣ်ပၢၢ်လီၤဂီၤတခီ တမီၣ်ထူ, အိၣ်မီၣ်ထူအလူၤပျဲၢ်ကွၢ်အမီၣ်ထူဒီး မ့ၢ်က့ၤအိၣ်ကွၢ်တဖှီၣ်ခံဘၣ်, တမ့ၢ်အဝဲသ့ၣ်တဖၣ်အိၣ်ဖျဲၣ်န့ၣ်ဘၣ်, မၤဝဲအဃိသတး တၢ်စွဲအီၤန့ၣ်လီၤ. နမ့ၢ်ပာ်တ့ၢ်အီၤသ့လီၤ. အဃိတနံၤညါအံၤ တၢ်လၢတဂ့ၤသ့ၣ်တဖၣ် စီၤပီလူးခးလီၤဝဲဒၣ်လၢမ့ၣ်အူကျါမး, အစုတခီန့ၣ် ပာ်ထီၣ်ဝဲဒၣ်ဒီးပှၤဂၤဘၣ်ဆိၣ်ဂ့ၤတမ့ၢ်. တနံၤညါအံၤ ပကပာ်ထီၣ်ပသးလၢကစၢ်ယွၤ, ပကပာ်တ့ၢ်တၢ်လၢတဘၣ်ကစၢ်ယွၤသ့ၣ်တဖၣ်, တၢ်တဘၣ်ကစၢ်ယွၤသးသ့ၣ်တဖၣ်အံၤ, ပကထံၣ်ဘၣ်ဖဲတဲဝဲဒၣ်မနုၤလဲၣ်, တဲဝဲဒၣ်ဒ်လဲၣ်, အဝဲဒၣ်မၤစီဆှံသးအသီ 10 လီၤ. မၤကွၢ်လီၤပှၤအသီ 10 လီၤ. ဆိဒီးတနွံဘျဲၣ်ဘျဲၣ်ဖိလီၤ. ဘၣ်ဆၣ်ပကထံၣ်ဘၣ်ဒၣ် တဲဒၣ်အဝဲသ့ၣ်တဖၣ်န့ၣ် မၤကွၢ်ဝဲဒၣ်, တဲဝဲဒၣ်မၤကွၢ်ပှၤအသီ 10 အဝဲသ့ၣ်ပာ်စီဆှံသးလၢကစၢ်ယွၤ, တၢ်လၢကစၢ်ယွၤန့ၣ် အဝဲဒၣ်တဟ့ၣ်တၢ်ဒ်သိးနဟ့ၣ်တၢ်, ဟ့ၣ်တၢ်အါန့ၢ်ဒံး နဟ့ၣ်တၢ်လၢတဲ, ဟ့ၣ်ဝဲဒၣ်ပှၤဖိသၣ်ခွါသးစၢ်သ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့အဆး 10, အသီ 10 ဒီးအဆး 10. ဆိပကထံၣ်ဘၣ်ပှၤသ့ၣ်တဖၣ် ပှၤကူၣ်သ့ထဲသိးတအိၣ်ဘၣ်. အဃိတနံၤအံၤန့ၣ် တၢ်လၢကစၢ်ယွၤတစဲးဖိဘၣ်ဆၣ် ကစၢ်ဟ့ၣ်က့ၤနၤတၢ်လၢတၢ်ပှဲၤန့ၣ်လီၤ. နဆိကမိၣ်ဘၣ်မး ကစၢ်ယွၤအစုတခီဒီးနစုတခီ, ဝဲပစုတခီပတလၢ်လီၤကိၣ်လီၤ, ဘၣ်ဆၣ်ကစၢ်ယွၤအစုတဲဒၣ် ဟီၣ်ခိၣ်ဒီတဘ့ၣ်အိၣ်လၢယစုညါသးလိၤလီၤ. ဆိကမိၣ်ကွၢ်သၢ နသးလီလၢတၢ်ဆိၣ်ဂ့ၤတဘျီဂီၢ်တဘျီ, နတသးလီတၢ်ဆိၣ်ဂ့ၤလၢတၢ်ခဲလၢာ်ဝဲ, ညိကွံာ်တၢ်လၢတဘၣ်ကစၢ်ယွၤအသး, ဒီးစးထီၣ်နတၢ်ဖံးတၢ်မၤ. ပကထံၣ်ဘၣ် ကစၢ်ယွၤဒုးဒိၣ်ထီၣ်ထီထီၣ်အဝဲသ့ၣ်တဖၣ်အဆး 10 န့ၣ်လီၤ. တကးဒံးဘၣ် တနံၤညါအံၤ လၢနတၢ်ဘၣ်ထွဲရ့လိာ် စးထီၣ်ဒီးကစၢ်ယွၤ, မၤဆိတၢ်လၢကစၢ်ယွၤ. အဂ့ၢ်ဒ်လဲၣ် တနံၤညါအံၤ တၢ်ရ့ဒိၣ်ဝဲဒၣ်ဒိၣ်မး, တနံၤညါအံၤပဝဲသ့ၣ်တဖၣ် ပတၢ်ဘၣ်ထွဲလိာ်ပသး အခ့ကီခဲဒိၣ်မး, ပကလဲၤတုၤက့ၤတုၤကီဒိၣ်မး. ဘၣ်ဆၣ်တၢ်လၢယနၢ်ပၢၢ် အံၣ်စရ့လးအိၣ် 12 ဒူၣ်, သၢဒူၣ် ခံဒူၣ်တဝာ် လၢမ့ၢ်ပှၤမနၤၡ့ဖိ ဒီးပှၤရူၤဘ့ၣ်ဖိ ဒီးပှၤကးဖိသ့ၣ်တဖၣ် လၢအဝဲသ့ၣ်အိၣ်လၢထံကျိယၤဒ့ၣ်လၢ စီၤမိၤၡ့ဆှၢဒီးတနီၤခွံဒူၣ်တဝာ်ဒ်လဲၤပှီၢ်တၢ်စီဆှံ. ဘၣ်ဆၣ်ဖဲအဝဲသ့ၣ်တဖၣ်ကအိၣ်လီၤဖးလီၤအသးလီၤန့ၣ် ပကထံၣ်ဘၣ်လၢပှၤခံဒူၣ်တဝာ်အံၤန့ၣ် အဝဲသ့ၣ်တဖၣ် သူၣ်ထီၣ်ဝဲဒၣ်တၢ်လုၢ်လီၤဖးဒိၣ်တခါ. ဖဲအဝဲသ့ၣ်သူၣ်ထီၣ်အခါ ဒီပုၢ်ဝဲၢ်တဖၣ်ဆိကမိၣ်လၢတၢ်ကထီဒါဒီးတၢ်ကသူၣ်ထီၣ်တၢ်ဘါအသီန့ၣ်လီၤ. ဘၣ်ဆၣ်အဝဲသ့ၣ်ရှဲပၠးဝဲဒၣ်မနုၤလဲၣ်, ပသူၣ်ထီၣ်တ့ၢ်ဝဲဒၣ် တၢ်လုၢ်လီၤလၢအမ့ၢ်ဒၣ် ယ့ဒၣ်န့ၣ်လီၤ. အခီပညီန့ၣ် မုၢ်တနံၤသုကပှၤ ပကပှၤ, သုကသံ ပကသံ, ပဖိပလံၤသ့ၣ်တဖၣ်အဃိန့ၣ်လီၤ. အဃိပှၤသ့ၣ်တဖၣ်အံၤ ဘၣ်သ့ၣ်သ့ၣ်ထံကျိယၤဒ့ၣ် ဘၣ်ခီဒီးလံာ်န့ၣ် ဘၣ်သ့ၣ်သ့ၣ်တမ့ၢ်ကသ့ၣ်ညါလိာ်သး. တနံၤညါအံၤစ့ၢ်ကီး ပဝဲပဆွေမျိုးသ့ၣ်တဖၣ် ပအိၣ်လၢဘၣ်ခီဒီးလံာ်လီၤ. ဘၣ်သ့ၣ်သ့ၣ်တၢ်ဆၢတဲာ်သ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ် တၢ်ကရၢကရိသ့ၣ်တဖၣ် ကယံၤထီၣ်သးလီၤ. ဘၣ်ဆၣ် လၢထံကျိယၤဒ့ၣ်အံၤ အမၤတံာ်တာ်အဝဲသ့ၣ်တဖၣ်အံၤ အဝဲသ့ၣ် combine လၢတၢ်မနုၤလဲၣ်, ယ့ဒၣ်, ယ့ဒၣ်အခီပညီတၢ်မနုၤလဲၣ်, လၢသုဒီးပဘၢၣ်စၢၤ ကစၢ်ယွၤမ့ၢ်ပှၤအုၣ်အသးအဂ့ၤကတၢၢ်လီၤ. အဃိသတးန့ၣ် တနံၤညါအံၤ လၢတၢ်ဘၣ်ထွဲစ့ၢ်ကီး စးထီၣ်ဒီးကစၢ်ယွၤ သူၣ်လီၤဒီးကစၢ်ယွၤ တနံၤညါအံၤ နဲနမ့ၢ်သံနာ်က့ ကစၢ်ယွၤမၤတသံန့ၣ် ကဒုးဘၣ်ထွဲ တၢ်ဘၣ်ထွဲအဂ့ၤကတၢၢ်ထီဘိန့ၣ်လီၤ. စးထီၣ်ဒီးယွၤန့ၣ်တက့ၢ်. သၢခါတခါ တနံၤဘၣ်တနံၤ စးထီၣ်ဒီးကစၢ်ယွၤ, တၢ်လၢပှၤကညီန့ၣ် အိၣ်မူဒၣ်တသီလီၤ. အဃိသတး ထါစံးထီၣ်ပတြၢၤ 90 ဆၢဖိ 12 နဲၣ်လိပှၤ ဒ်သိးပကဂံၢ်ပမုၢ်နံၤလဲၣ်တတဲဝဲဘၣ်, ပကဂံၢ်ပနၣ်ရံၣ်လဲၣ်တဲဘၣ်, နဲၣ်လိပှၤဒ်သိးပကဂံၢ်ပမုၢ်နံၤ, ပမုၢ်နံၤ. အဃိသတးန့ၣ် ထါစံးထီၣ်ပတြၢၤ 16 ဆၢဖိ 8 ဆၢဒၣ်တဲလဲၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲ, ဒီးယတကဒံကဒါဘၣ်. အဃိသတးန့ၣ် တနံၤညါအံၤ လၢသးသမူအတၢ်ဂၢၢ်တၢ်ကျၢၤအဂီၢ်စ့ၢ်ကီး ပာ်ကစၢ်ယွၤလၢအဆိ. အဂ့ၢ်ဒ်လဲၣ် 2 ကရံၣ်သူး အခိၣ် 1 ဆၢဖိ 20 တုၤလၢ 21 န့ၣ်တဲလဲၣ်, ကစၢ်ယွၤလၢအမၤအိၣ်ဂၢၢ်ကျၢၤသုတဂၤဒီး ဒ်သိးသုစံးအၤမ့ၣ်ကသ့အဂီၢ်န့ၣ်, မ့ၢ်ယွၤလၢအဖှူသုခီဖျိလၢခရံာ်ဒီးပာ်တ့ၢ်န့ၢ်သုသးတၢ်အုၣ်ကီၤန့ၣ်လီၤ. တနံၤအံၤဟီၣ်ခိၣ်ချၢပကတဲာ်ကတီၤတၢ်ခဲလၢာ်အသိးန့ၣ် တနံၤညါအံၤအမၤခၣ် လၢအမ့ၢ်ဒၣ်သးသမူခါဆူညါ သးသမူလၢခဲကိာ်တဃၣ်အဂီၢ်စ့ၢ်ကီး ကစၢ်ယွၤမၤန့ၢ်တၢ်လၢလၢပှဲၤပှဲၤလံ. တနံၤညါအံၤလၢနဟံၣ်အဂီၢ် နဟံးဝဲဒၣ် insurance, တနံၤညါအံၤလၢနကါအဂီၢ် နဟံး insurance, တနံၤညါအံၤလၢနတၢ်အိၣ်မူအဂီၢ် တနံၤညါအံၤမၤန့ၢ်သးတၢ်အုၣ်ကီၤလၢအမ့ၢ်ဒၣ်ကစၢ်ခရံာ် အဂ့ၢ်ဒ်လဲၣ်, အဝဲဒၣ်မ့ၢ်ကစၢ်တဂၤလၢကတဲာ်ကတီၤန့ၢ်နၤတၢ်ခဲလၢာ်န့ၣ်လီၤ. လၢခံကတၢၢ်တၢ်လၢယအဲၣ်ဒိး conclude က့ၤ တနံၤညါအံၤပတၢ်မၤလိကစၢ်အကလုၢ်ကထါ စီၤမိၤၡ့ အိၣ်ဖျဲၣ်ထီၣ်န့ၣ် တၢ်ကီတၢ်ခဲအဆၢကတီၢ်လီၤ. အိၣ်ဖျဲၣ်ထီၣ်အဆၢကတီၢ်န့ၣ် ပှၤဘၣ်မၤသံဝဲဒၣ် ပှၤပိာ်ခွါသ့ၣ်တဖၣ် ခံနံၣ်ဆူဖီလာ်ကွါဒဲးလီၤ. ပကထံၣ်ဘၣ်ဒၣ် စီၤမိၤၡ့ဒိၣ်ထီၣ် 3 လါ, ဟီၣ်သီၣ်ဒိၣ်ထီၣ်လံ. အမိၢ်လၢအမ့ၢ် စီၤမိၤၡ့အမိၢ်န့ၣ် အဝဲဒၣ်မ့ၢ်ပှၤတဂၤလၢပဘၣ်မၤလိတၢ်လၢအအိၣ် ပကထံၣ်ဘၣ်ဒၣ်ဖဲအဝဲဒၣ်တဲဝဲဒၣ် ပှၤကွဲးဒၣ် scholar တနီၤန့ၣ်တဲဒၣ် ဖဲကထိၣ်ထွံလီၤဝဲဒၣ်အဖိန့ၣ် ကထိၣ်ထွံလီၤအဖိန့ၣ် ကထိၣ်ထွံလီၤလၢ Nile River မ့ၢ် Nile မြစ်အပူၤန့ၣ် ဖဲန့ၣ်န့ၣ် တဲဒၣ်ဝဲသ့ၣ်တဖၣ်အိၣ် ဒီးသုးဖိသ့ၣ်တဖၣ်ဟးဝ့ၤဝီၤလၢမ့ၢ်မတၤ ဧ့ၤဘြံၤဖိလၢကမၤသံဝဲဒၣ်, ဒီးတကးဒံးဘၣ်သမးသ့ၣ်တဖၣ်လၢအိၣ်ဝဲဒၣ်န့ၣ်လီၤ. ဘၣ်ဆၣ်တနံၤအံၤပှၤတဂၤအံၤန့ၣ် တထံၣ်ဝဲဒၣ်အဖိလၢအမ့ၢ်ဒၣ်ဟဲအိၣ်ဖျဲၣ်လၢအကီခဲဆၢကတီၢ်ဘၣ်. မ့မ့ၢ်တခီနာ်ဝဲဒၣ်လၢအဖိတဂၤအံၤအဃိတၢ်ကီတၢ်ခဲကိးကတီၢ်, အံၤတၢ်ဂ့ၢ်တခါယသ့သဘောကျလီၤ. တၢ်ဂ့ၢ်တခါယသ့သဘောကျလီၤ. တနံၤအံၤဖဲအိၣ်ထီၣ်လၢဆၢကတီၢ်ခံ တမ့ၢ်လၢတၢ်ကီတၢ်ခဲဆၢကတီၢ်မးဖဲအိၣ်ထီၣ်ဘၣ်. မ့မ့ၢ်တခီကစၢ်ယွၤပာ်လီၤပှၤလၢဆၢကတီၢ်လၢအကီခဲခံ ဒ်သိးပကဒုးထူၣ်ဖျဲးတၢ်ကီတၢ်ခဲ, စီၤယိၤသး အဝဲဒၣ်ထံၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. နီၢ်ရူၤသးထံၣ်ဝဲဒၣ်ဒ်န့ၣ်စ့ၢ်ကီး. တနံၤအံၤရ့ဒိၣ်လၢပကထံၣ်လိာ်သး, ယဟဲအိၣ်ဖျဲၣ်လၢတၢ်ကီတၢ်ခဲဆၢကတီၢ်တမ့ၢ်ဘၣ်. မ့ၢ်တခီယဟဲအိၣ်ဖျဲၣ်လၢတၢ်ကီတၢ်ခဲသ့ၣ်တဖၣ် ကထူၣ်ဖျဲးခီဖျိယၤ, ကစၢ်ယွၤပာ်လီၤယၤလၢဆၢကတီၢ်ခံန့ၣ်လီၤ. အဃိသတးန့ၣ် ဖဲအဝဲဒၣ်ထိၣ်ထွံလီၤ တလီၤစ့ၢ်ကီးလၢ ဘါထုကဖၣ်ဒီးထိၣ်ထွံလီၤန့ၣ် တလီၤလၢဝဲပူၤဘၣ်, တလီၤလၢသုးဖိစုပူၤဘၣ်, တလီၤစ့ၢ်ကီးဝဲဒၣ်လၢ တၢ်မနုၤမးစ့ၢ် လဲၤလီၤလၢတၢ်မနုၤလဲၣ်, စီၤပၤလၢအၢၣ်လီၤတၢ်တဂၤအဖိမုၣ်စုပူၤ. အဃိသတးန့ၣ် ဖဲနီၢ်မ့ရံယၤလဲၤထံၣ်ဝဲဒၣ်အခါန့ၣ် အအံၤမ့ၢ်တၢ်ခွဲးတၢ်ယာ်လီၤ. အဃိသတး အနီၢ်န့ၣ်ကဘၣ်ပျံၤဝဲနီၤ, အဖိခွါအပုၢ်ဒ့ခွါလဲၤတုၤလၢပှၤသုးဖိ, စီၤပၤအဖိမုၣ်စုကဘၣ်ပျံၤဝဲ, ထံၣ်ဝဲလၢတၢ်ခွဲးတၢ်, မ့ၢ်နတသးလီဖိသၣ်တဂၤအံၤ ပှၤကဒိအီၤနုၢ်တဂၤဧၢ, နကွၢ် ထံၣ်ဝဲဒၣ်လၢတၢ်ခွဲးတၢ်ယာ်အီၤ, ဖဲန့ၣ်တဲအါ, ယအဲၣ်ဒိးဖဲန့ၣ်က့ၤအိၣ် နကွၢ်မိၢ်, စီၤမိၤၡ့အိၣ်ဖျဲၣ်ထီၣ်တမ့ၢ်လၢတၢ်ကီတၢ်ခဲဆၢကတီၢ်ဘၣ်, အမိၢ်စ့ၢ်ကီးတထံၣ်ဝဲဒၣ်, အဃိသတးပှၤအံၣ်စရ့လးသ့ၣ်တဖၣ် မ့ၢ်ပၢၢ်လီၤလၢဂီၤခီန့ၣ်တဲဒၣ်လဲာ်, ယစံးဘျုးဘၣ်ကစၢ်လၢယမ့ၢ်ဒၣ်ပှၤအံၣ်စရ့လးဖိလၢယမ့ၢ်ယွၤအပှၤဃုထၢ, အဃိတနံၤအံၤပဝဲသ့ၣ်တဖၣ် ဘၣ်ဂဲၤဆၢထၢၣ်ဒီးဘၣ်စံးဘျုး, ပစံးဘျုးကစၢ်ယွၤလၢပမ့ၢ်ပှၤကညီလၢသ့ၣ်ညါကစၢ်ယွၤလၢကစၢ်ယွၤဟံးန့ၢ်မူဒါလၢပတၢ်အိၣ်မူပူၤန့ၣ်လီၤ. အဃိသတးန့ၣ် တနံၤညါအံၤ လၢပဃိ ပသုတအုကစွါလၢ ပဟဲအိၣ်ဖျဲၣ်ထီၣ်လၢတၢ်ကီတၢ်ခဲဆၢကတီၢ်, မ့ၢ်ခီပကစံး လၢပဃိန့ၣ် တၢ်ကီတၢ်ခဲသ့ၣ်တဖၣ်ခဲလၢာ်ကထူၣ်ဖျဲးထီၣ်လၢကစၢ်ယွၤပာ်လီၤပှၤ လၢပကမ့ၢ်ပှၤလၢဒုးထူၣ်ဖျဲးထီၣ်က့ၤ ပှၤလၢအဘၣ်ထွဲဒီးပှၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်နီၢ်မ့ရံယၤတဲ မ့ၢ်နတသးလီဖိသၣ်တဂၤအံၤ ပှၤကဒိအီၤနုၢ်, စီၤမိၤၡ့ဟဲက့ၤတုၤလၢအမိၢ်အိၣ်, ဟဲက့ၤတုၤတယၢၤဝ့ၢ်, အဂ့ၢ်ဒ်လဲၣ် အမိၢ်ထိၣ်ထွံလီၤလၢတၢ်ထုကဖၣ်အဃိန့ၣ်လီၤ. အဃိတနံၤအံၤ ခီဖျိလၢအဝဲအမၤဆိတၢ်လၢကစၢ်ယွၤ စီၤမိၤၡ့ဒုး, စီၤမိၤၡ့မ့ၢ်က့ၤကွၢ်က့ၤအ history န့ၣ် တမ့ၢ်ပှၤတဂၤလၢဟဲအိၣ်ဖျဲၣ်လၢတၢ်ဘီၣ်ညီဆၢကတီၢ်, တၢ်ကီတၢ်ခဲဆၢကတီၢ်လၢအဝဲဒၣ်ကထုးထီၣ်က့ၤ ပှၤလၢဘၣ်ကီဘၣ်ခဲသ့ၣ်တဖၣ်ဆူတၢ်ထူၣ်ဖျဲးန့ၣ်လီၤ. အဃိတနံၤအံၤ နၤ you are the special one လၢကစၢ်ယွၤပာ်လီၤနၤ လၢတၢ်ကီတၢ်ခဲဆၢကတီၢ်လၢနကဒုးထူၣ်ဖျဲးက့ၤ ပှၤလၢဘၣ်ကီဘၣ်ခဲသ့ၣ်တဖၣ်လီၤ. အဂ့ၢ်ဒ်လဲၣ် ကစၢ်ယွၤတမၤကမၣ် မတၤမး, တမၤကမၣ်စ့ၢ်ကီးနၤ, ဒီးတမၤကမၣ်တၢ်စံၣ်စိၤတဲစိၤနီတဘျီဘၣ်. အဝဲမ့ၢ်ယွၤ, ဒီးအဝဲဒၣ်မၤတၢ်ခဲလၢာ်လၢအဝဲဒၣ်အတၢ်တိာ်ကျဲၤလီၤ. အဃိသ့ၣ်ညါ နမၤထီဒါကစၢ်ယွၤဒ်တသ့ဘၣ်. ဘၣ်ဆၣ်ဖဲကစၢ်ယွၤဆှၢနၤ, နမ့ၢ်သုးထီထီၣ်နတၢ်ကွၢ်ဆူအီၤဒီး တနံၤညါအံၤ ကစၢ်ယွၤအလၤကပီၤကအိၣ်ဖျါထီၣ် လၢနတၢ်အိၣ်မူလၢနအိၣ်သူၣ်လီၤနသးခဲအံၤန့ၣ်လီၤန့ၣ် မ့ၢ်တနံၤအံၤကစၢ်ယွၤကတိၤတၢ်ဒီးပှၤခီဖျိလၢအကလုၢ်ကထါ လၢပကမူသကိးဆူညါန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး ထူထူတီၤတီၤန့ၣ်တက့ၢ်.